ကနၣ်ကနၣ် ယကတဲပျး တၢ်အိၣ်မူလၢကီၢ်အမဲရကၤ မၤအိၣ်လၢဟံၣ် ဝၤလဲၤတၢ်မၤ ဝၤဟဲက့ၤတုၤ မၤဘၣ်လဲၤကဒါ မဲရကၤဖိ ကမၤကူၣ်ကီး နတဲဒ်ညီ နမၤကွၢ်န့ၢ်ကီး ပှၤသံဒ်န့ၣ် ကမၤအိၣ်ဒံး ပှၤဘၣ်လီၤန့ၢ်နၤသွါခိအပှဲၤ အမဲရကၤလဲၤထီၣ်လဲၤထီၣ် အိၣ်မူမ့ၢ်သ့ ဘၣ်လီၤထီၣ်ဒီး အိၣ်မူမ့ၢ်တသ့ ကဲထီၣ် homeless လၢပှဲၤ တၢ်ခွဲးတၢ်ယာ်ဒီးတၢ်သဘျ့ အိၣ်လၢအိၣ်ပှဲၤဝဲလၢ USA အိၣ်မူမ့ၢ်ဘၣ် ကဲထီၣ်လၢပှၤကိးဂၤ Hello. ကနၣ်ကနၣ် ယကတဲပျး တၢ်အိၣ်မူလၢကီၢ်အမဲရကၤ မၤအိၣ်လၢဟံၣ် ဝၤလဲၤတၢ်မၤ ဝၤဟဲက့ၤတုၤ မၤဘၣ်လဲၤကဒါ မဲရကၤဖိ ကမၤကူၣ်ကီး နတဲဒ်ညီ နမၤကွၢ်န့ၢ်ကီး ပှၤသံဒ်န့ၣ် ကမၤအိၣ်ဒံး ပှၤဘၣ်လီၤန့ၢ်နၤသွါခိအပှဲၤ အမဲရကၤလဲၤထီၣ်လဲၤထီၣ် အိၣ်မူမ့ၢ်သ့ ဘၣ်လီၤထီၣ်ဒီး အိၣ်မူမ့ၢ်တသ့ ကဲထီၣ် homeless လၢပှဲၤ တၢ်ခွဲးတၢ်ယာ်ဒီးတၢ်သဘျ့ အိၣ်လၢအိၣ်ပှဲၤဝဲလၢ USA အိၣ်မူမ့ၢ်ဘၣ် ကဲဘျုးလၢပှၤကိးဂၤ အမဲရကၤလဲၤထီၣ်လဲၤထီၣ် အိၣ်မူမ့ၢ်သ့ ဘၣ်လီၤထီၣ်ဒီး အိၣ်မူမ့ၢ်တသ့ ကဲထီၣ် homeless လၢပှဲၤ Hello brother, how are you? တနံၤညါအံၤ အဝဲဒၣ်ပာ်ဖျါထီၣ် အဝဲတၢ်ဆၢက့ၤမၤစၢၤတကလုာ်ဘၣ် အဝဲတမၤဘၣ်စရီဒံးဘၣ်. နီၢ်ကၠးလံ ဘၣ်မၤခဲမုၢ်ဆ့ၣ်မး တၢ်မညီတနီၤမၢယိၣ်ခိးတဟါညါအံၤ အဝဲလဲၤတၢ်မၤဟါက့ၤဒံးဘၣ်အဃိန့ၣ် Thank you for helping. အိၣ်လၢအမဲရကၤန့ၣ် ပအိၣ်လီၤပကမၣ်နီၤ, ပှၤအိၣ်လၢဒဲကဝီၤပူၤဧါ, ပှၤအိၣ်လၢယိၤကီၢ်န့ၣ် အကမၣ်မးတအိၣ်ထဲသဒီးပှၤဘၣ်. ပဝဲဒၣ်ပကမၣ်အိၣ်န့ၣ်မးန့ၣ် ပကမၣ်တအိၣ်လၢခံဘၣ်သၢဘၣ်ဘၣ်, ပဝဲဒၣ်ပကမၣ်ရဲၣ် ပကမၣ်န့ၣ်အိၣ်ဒံးအီၤန့ၣ်လၢအကလီလီၤ. မ့ၢ်ဝဲလဲၣ်တဘၣ်ဘၣ်န့ၣ်ညါ နဝဲဒၣ်ပကမၣ်န့ၣ် ပကမၣ်အိၣ်လၢအကလီလီၤ ပတၢ်ဖံးတၢ်မၤမ့ၢ်နီၤ ဘၣ်အိၣ်လၢကျဲကပၤအံၤ တၢ်ဂိၢ်ပၠးတဲနၤ တၢ်ဂိၢ်န့ၣ် လဲၤထီၣ်တၢ်ချၢမးန့ၣ် နကသံတခီ, နဘၣ်လိၣ်တဲနီၣ်ဆိလၢအဝဲဒၣ်ကဲလဲၣ်, နဘၣ်လိၣ်တဲနီၣ်ဆိလၢ အဝဲဒၣ်နတၢ်မၤမ့ၢ်တအိၣ်ဘၣ် နကကဲထီၣ် ပအိၣ်လၢဘဲကျိးန့ၣ်မး ပတၢ်မၤမ့ၢ်တအိၣ်ဘၣ်နာ်က့ ပတကဲထီၣ် homeless ဒံးဘၣ်, ပဟံၣ်မ့ၢ်လီၤပိာ်နာ်က့န့ၣ် ပအိၣ်ဘၣ်ဒံးလၢဟံၣ်ပူၤဒံး ဖဲဖဲအံၤန့ၣ် နတၢ်မၤတအိၣ်ဘၣ် နကဲထီၣ် homeless တၢ်ဂိၢ်နသးနကသံတနၤ အဃိန့ၣ် ခဲခဲအံၤန့ၣ် လၢကျဲကပၤန့ၣ် ပှၤထံၣ်ဒၣ် homeless သ့ၣ်တဖၣ်န့ၣ် အသံဒီဒူၣ်ဒီထၢ လၢတၢ်ဂိၢ်ဒိၣ်မးဒံးဧါ. ဘျီဒုန့ၣ် အဝဲဒၣ်ပကတဲလဲၣ် တနီၤန့ၣ် အဝဲဒၣ်အပသိၣ်န့ၣ် ဘၣ်တၢ်ခုၣ် အဝဲဒၣ်အပသိၣ်န့ၣ် ဘၣ်တၢ်ခုၣ်အါတလၢဘီဒုဒီး အဝဲကဲထီၣ်ဝဲဒၣ်တၢ်ဆူးတၢ်ဆါဘျီဒုဒီးသံလၢကျဲကပၤအံၤန့ၣ်. အဃိန့ၣ် ပဝဲဒၣ်ပအိၣ်လၢကီၢ်အမဲရကၤကီၢ် ပမ့ၢ်ဘၣ်တဲန့ၣ် ပတၢ်အိၣ်မူ ပဘၣ်လဲၤခီဖျိတၢ်န့ၣ် အနးနမးဒဲးဒဲကဝီၤဖိကၢတလၢဒံး. I wait for you like a crazy person. Thank you for waiting. တနံၤညါအံၤဒုး အဝဲဒၣ်ပကတဲဒဲကဝီၤတၢ်ဂ့ၢ်ဘၣ်နီၤ, ဒဲကဝီၤတၢ်ဂ့ၢ်ဒုး ဒ်သိးဒီးသုသ့ၣ်ညါဘၣ်လီၤ. ကိးဂၤဒဲးန့ၣ် ဃုကျဲလၢကမၤစၢၤဝဲဒၣ်ပှၤကလုာ်လီၤတီၤတကးဒံးဘၣ်န့ၣ်, ခိၣ်နၢ်သ့ၣ်တဖၣ်လၢဒဲကဝီၤပူၤမ့ၢ်ဂ့ၤ ယိၤပဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် ဂုာ်ကျဲးစၢးမၤဝဲဒၣ်လၢအဂ့ၤကတၢၢ်လီၤနီၤ. ဒီးမဲၢ်တီတၢ်ဆါဟံၣ်နာ်က့ တူၢ်လိာ်ဝဲဒၣ်ပှၤဆူးပှၤဆါအိၣ်က့ၤဒီးလၢ ထါမ့ၢ်ခဲနာ်က့န့ၣ် အဝဲသ့ၣ်တူၢ်လိာ်ဝဲဒၣ် ဘၣ်ကီဘၣ်ခဲ တၢ်ဆူးတၢ်ဆါအိၣ်က့ၤအဃိသတးန့ၣ်ဒီး ပဝဲကဲဒၣ်တၢ်ဆိၣ်ဂ့ၤတခါလၢပဂီၢ်လီၤ. တၢ်မၤသး တၢ်ခဲလၢာ်ခဲဆ့န့ၣ် တဘၣ်လီၢ်ဘၣ်ဆးဒၣ်ဒ်သိးဒီးလၢအပူၤကွံာ်ဘၣ်. အတဘၣ်လီၢ်ဘၣ်ဆးလၢအပူၤကွံာ်ဘၣ်ဒၣ်က့န့ၣ် တမ့ၢ်ဝဲဒၣ်တၢ်လၢ a big challenge လၢပဂီၢ်ဘၣ်. ပကဘၣ်ဟဲဂုာ်ကျဲးစၢး face ဝဲဒၣ်နီၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် လၢပတၢ်အိၣ်မူပူၤန့ၣ် ဘၣ်ကွၢ်ဆၢၣ်မဲာ်ဘၣ်လီၤအဃိန့ၣ် တမ့ၢ်တၢ်တခါလၢအလီၤသးဘၣ်ဒိဒီးသးဟးဂီၤထဲန့ၣ်ထၢဘၣ်. အဃိန့ၣ် အဲၣ်ဒိးတဲဘၣ်သးန့ၣ်သုလၢ သုတလိၣ်လၢသူၣ်ဆံးသးဆံးဒီးဝဲဒၣ်ဘၣ် လၢ panic ဘၣ်မ့ၢ်နီၤ. ပအဲၣ်ဒိးတဲန့ၣ် တလၢသုကဘၣ် panic ညါအလီၢ်တအိၣ်ဘၣ်. အဝဲဒၣ်တၢ်ဂ့ၢ်တၢ်ခဲလၢာ်ခဲဆ့န့ၣ် အဝဲဟဲသး အဝဲဟဲသးလၢတၢ် ပရဲၣ်တၢ်ကျဲၤတပတီၢ်ဘၣ်တပတီၢ်ဒီး တၢ်မၤသးတခါဘၣ်တခါန့ၣ် အဝဲကဲထီၣ်လၢအဂ့ၤအိၣ်ဒီး အဝဲတဂ့ၤဘၣ်အိၣ်ဒီး နဘၣ်ဟံးန့ၢ်လၢ positive တနီၤဒီး နဘၣ်ဟံးန့ၢ်လၢ negative တနီၤလီၤ. အဃိသတးန့ၣ် အဲၣ်ဒိးတဲဘၣ်ဝဲဒၣ်ပှၤကညီဖိဒ်န့ၣ် ဒီးဘၣ်ဃးဒၣ်လၢယတဲဝဲဒၣ်ဒဲကဝီၤပူၤတၢ်ဂ့ၢ်လၢသုကဘၣ်ဂဲၤဆၢထၢၣ်မၤအီၣ်တၢ်လၢသုကစၢ်ကဲန့ၣ် ခီဒ်န့ၣ် တမ့ၢ်ယတဲလၢပှၤကညီကိးဂၤဒဲးဘၣ်နီၤ. ယတဲဝဲဒၣ်ပှၤကညီစှၤဂၤလၢ take advantage of ဒီးအဝဲဒၣ် assistance သ့ၣ်တဖၣ်န့ၣ်လီၤ. တနီၤနီၤန့ၣ် ယနၢ်ပၢၢ်ကစီဒီလီၤ. အတၢ်ဂီၤမ့ၢ်တအိၣ်ဘၣ်န့ၣ် မ့ၢ်ဟးဖံးဟးမၤန့ၣ်ကီခဲ ဒီးတနီၤနီၤန့ၣ် လဲၤတသ့က့ၤတသ့ဘၣ်ခီဖျိလၢ ဒံၣ်ဖူဆံးဖိဆံး တၢ်တဒူၣ်န့ၣ် စကဲမူနၢ်ပၢၢ်ဒၣ် 100% လီၤနီၤ. ခဲခဲအံၤ တၢ်လၢယတဲသ့ၣ်တဖၣ်အံၤန့ၣ် အဝဲကဲဒၣ်ယအဲၣ်ဒိးအိးထီၣ်က့ၤဒၣ်ယပှၤကလုာ်ယပှၤကညီဖိသ့ၣ်တဖၣ်အမဲာ်သၣ်ချံဒ်သိးဒီးလၢ အဝဲဒၣ် ဒ်သိးဒီးလၢအဝဲဒၣ်ယပှၤကညီဖိသ့ၣ်တဖၣ်န့ၣ် ကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတဘျီဘၣ်တဘျီမ့ၢ်ဟဲကဲထီၣ်သးဒ်န့ၣ် ယဲသိးဒီးလၢအဝဲကဘၣ်ကွၢ်ဆၢၣ်မဲာ်ဝဲဒၣ်ဒ်လဲၣ်န့ၣ် ယအဲၣ်ဒိးလၢအဝဲသ့ၣ်တဖၣ်န့ၣ် ကကတဲာ်ကတီၤပာ်သးဟီလီၤ ယတဲဒၣ်န့ၣ်နီၤ. တမ့ၢ်လၢသူၣ်ဟ့သးဟ့သုဒီးဝဲဒၣ်ဘၣ်. ဒီးတနီၤနီၤန့ၣ် အဲၣ်ဒိး comment ဒၣ်န့ၣ်လၢ နဟးဃုန့ၢ်ဝဲဝဲဘၣ်ကီဘၣ်ခဲသ့ၣ်တဖၣ်တၢ်မၤမး ယတဲနၤ တၢ်လၢပှၤကညီန့ၣ် မ့ၢ်ဘၣ်သးမၤတၢ်မၤန့ၣ် ပှၤကညီလၢအဘၣ်သးမၤတၢ်မၤန့ၣ် ဟးဃုတၢ်မၤဘၣ်လီၤ. ပှၤကညီလၢအအိၣ်လၢယိၤကီၢ်ပူၤ လဲၤတူၢ်ငါလၢယိၤ ယိၤငါအဝဲသ့ၣ် ဒီးတၢ်ဂီၤတအိၣ်ဘၣ်နာ်က့န့ၣ် အမၤဝဲဒၣ်သ့အိၣ်ဒီဒူၣ်လီၤ. အတလိၣ်လၢစကဲမူဘၣ်လဲၤဃုန့ၢ်သုဘၣ်. သုမ့ၢ်ပာ်သးလၢ သုဟဲအိၣ်ဝဲလၢထံချၢကီၢ်ချၢမး ပှၤတဟးဃုန့ၢ်သုတၢ်မၤဘၣ် သုကစၢ်ဘၣ်ဟးဃု သုကစၢ်ဘၣ်သမါ သုကစၢ်ဘၣ်လီၤ သုကစၢ်ဘၣ်က့ၤဘၣ်လဲၤခဲလၢာ်လီၤ. တလိၣ်လၢသုတၢ်ဂီၤတအိၣ်ဘၣ်အဃိန့ၣ် သုမၤတၢ်သ့ ပှၤကညီတနီၤအိၣ်လၢဒဲကဝီၤပူၤန့ၣ် အိၣ်လၢတၢ်ဂီၤဝါ တဟးဃုမၤတၢ်မၤဘၣ်. အိၣ်ဒီးပာ် speed အဝဲဒၣ်အိၣ်အတဟးဃုမၤတၢ်မၤဘၣ်. ပတဲန့ၣ်လၢပှၤကညီလၢအိၣ်ဒီး opportunity သ့ၣ်တဖၣ်လၢတမၤဘၣ်အခီ, ပတတဲလၢပှၤကညီလၢအဝဲ အတၢ်ခွဲးတၢ်ယာ်တအိၣ်ဘၣ်ဘၣ်မၤဝဲဒၣ်တမ့ၢ်ဘၣ်. ကနၣ်မ့ၢ်ထံတၢ်လၢပှၤတဲဒၣ်န့ၣ် တနီၤနီၤန့ၣ် တၢ်ဂီၤလၢအအိၣ် လဲၤမၤဟးမၤတၢ်မၤန့ၣ် လဲၤထီၣ်လဲၤလီၤန့ၣ် တမၤဘၣ်အိၣ်, ဒီးပှၤကညီတနီၤတၢ်ဂီၤဝါအိၣ်, အိၣ်ကဲန့ၣ် ဝံၤလီၤကဲန့ၣ် အီၣ်ကဲန့ၣ်လီၤ. အဝဲတနုာ်န့ၣ် တလၢပှၤကညီတၢ်ဂီၤဝါမ့ၢ်အိၣ်လီၤ နကဲထီၣ်ပှၤယိၤကီၢ်လံ နကဲပှၤဒိၣ်ခါသဲးဖိလၢၤဘၣ်. အဃိသတးန့ၣ် သုကဘၣ်သ့ၣ်ညါလီၤသုသးလၢတခါန့ၣ် မ့ၢ်သ့မ့ၢ်ဘၣ်န့ၣ် ပှၤကညီအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ကယဲၢ်မ့ၢ်တၢ်ဂီၤဝါအိၣ်န့ၣ် သုကဘၣ်နီၣ်ဟးထီၣ်ကွံာ် ဘၣ်လဲၣ် အဖံးအမၤသ့ တၢ်ခွဲးတၢ်ယာ်အိၣ်လၢအဂီၢ် 100% ခဲလၢာ်ခဲဆ့လံဒီး အိၣ်လၢဒဲကဝီၤပူၤမၤမတၤဒ်လဲၣ်, မၤလၢာ်ဂီၤတၢ်ဆၢကတီၢ်, ဒီးဒဲကဝီၤပူၤန့ၣ် အဝဲဒၣ်ဘၣ်မနုၤအဃိသးလၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ဟဲထီၣ်ဟဲအါထီၣ်တန့ၢ်လၢၤဘၣ်လဲၣ်. ခီဖျိလၢပှၤပ့ၤပအိၣ်တဒူၣ်န့ၣ်, ခီဖျိလၢပှၤအိၣ်ဒီးပှၤတၢ်ဂီၤဝါ အိၣ်လၢပာ် speed သ့ၣ်တဖၣ်န့ၣ် အိၣ်လၢဒဲကဝီၤပူၤအါတလၢဘျီဒီး တၢ်လီၢ်တၢ်ကျဲတတြီဘၣ်န့ၣ် တၢ်လၢဒဲကဝီၤပူၤန့ၣ် ဘၣ်ကီဘၣ်ခဲအဂီၢ်, တမ့ၢ်ပှၤကညီပှၤကဲပှၤယိၤကီၢ်ဖိတၢ်အလီၢ်ဘၣ်, တမ့ၢ်ကဲသိးပှၤကညီလၢဟးသ့က့ၤသ့သ့ၣ်တဖၣ် အဝဲဒၣ်အလီၢ်အကျဲဘၣ်. အဃိန့ၣ်န့ၣ် ဝဲဒၣ်ပတဲန့ၣ် ပတဲလၢဝဲတၢ်သ့ၣ်တဖၣ်န့ၣ်ခီ, သုနၢ်ပၢၢ်ရှင်းရှင်းလီၤယၤ, သုမ့ၢ်ကဲပှၤကညီန့ၣ် ယဲယတဲယကဲဟဲယၤန့ၣ် ယကဲဒၣ်ပှၤသုးက့နွံမုၣ်အဃိန့ၣ် တဲ အဝဲယတဲပှၤကညီန့ၣ် လီၤလဲဝဲဒၣ်လၢသုးက့ကိးဘ့ၣ်ဒဲးအဂီၢ်လၢကဒိကနၣ်ဝဲဒၣ်ဒီးကနၢ်ပၢၢ်ဝဲဒၣ်ကိးခါဒဲးလီၤ. ယတကဲဒၣ်ပှၤဘျံးတဝဲမုၣ်ဘၣ်, ပှၤဘျံးတဝဲအတၢ်စံးတၢ်ကတိၤန့ၣ် တဘျီခီနၢ်ပၢၢ်ဘၣ်, သုးက့ခံနာ်က့နၢ်ပၢၢ်ဘၣ်, သုးက့ယဲၢ်နာ်က့နၢ်ပၢၢ်ခဲလၢာ်ဘၣ်. အဃိန့ၣ် မ့မ့ၢ်လၢပှၤသုးက့နွံအတၢ်တဲန့ၣ် သုးက့ကိးဘ့ၣ်ဒဲးနၢ်ပၢၢ်လီၤ. န့ၣ်သုကဘၣ်နၢ်ပၢၢ်ရှင်းရှင်းမ့ၢ်နီၤ. ပှၤတဲဒၣ်သ့ၣ်တဖၣ်န့ၣ် ပှၤတဲလၢစေတနာ, ပှၤတတဲလၢဝေဒနာဘၣ်. ကနၣ်မ့ၢ်ထံ အဃိန့ၣ် ကနၣ်မ့ၢ်ထံနီၤ, ယလဲၤကွၢ်တၢ်လၢပှၤလဲၤခးဝဲဒၣ်ယ video, I'm very proud နီၤ. ပှၤကညီလၢအဝဲကနၣ်အီၣ်တၢ်တခါအံၤန့ၣ် အဝဲကြၢးလၢပှၤကိးဂၤဒဲး ဒိကနၣ်ဘၣ်ဒီး အဝဲသ့ၣ်လဲၤခးန့ၢ်တၢ်ဘျီန့ၣ် ပာ်လီၤဝဲဒၣ်ပှၤကွၢ်တၢ်ဝဲဒၣ်အါထီၣ်ဒီးပှၤနၢ်ပၢၢ်က့ၤဝဲဒၣ်ဟီဒုဒီး, အန့ၣ်ယလဲၤကွၢ် comment လီၤ, ကွၢ် comment န့ၣ် တနီၤနီၤန့ၣ် ပှၤကညီလၢဘၣ်သးဆၢထၢၣ်လၢအကစၢ်ဒီး depend လၢအကစၢ်န့ၣ် အတၢ်စံးတၢ်ကတိၤန့ၣ် အကွၢ်လီၤ. ပှၤကညီလၢဘၣ်သးဟးကသါလၢပှၤနါဒ့ခံပူၤ ဘၣ်သးဆၢထၢၣ်လၢအကစၢ်ဘၣ်ခီဒုန့ၣ် အတၢ်တဲန့ၣ် အဝဲကွၢ်ဝဲဒၣ်လီၤ. ဟးသံကွၢ်ဒၣ်တၢ်သံကွၢ်လၢ nonsense လၢတၢ်သံကွၢ်လၢအတဝူတသီၣ်ဘၣ်သ့ၣ်တဖၣ်န့ၣ် သံကွၢ်ဝဲဒၣ်. မ့ၢ်န့ၣ်နကဃုန့ၢ်ပတၢ်မၤ, ယတလိၣ်ဃုန့ၢ်သုတၢ်မၤဘၣ်. ယတဲဒၣ်အံၤန့ၣ် ပှၤကညီလၢအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ် မ့ၢ်မၤဝဲဒၣ်န့ၣ်သ့, ဒီးပှၤကညီလၢတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ်န့ၣ်ခီဒုန့ၣ် နဘၣ်နၢ်ပၢၢ်မး. ယၤန့ၣ် ပှၤကညီလၢဟီၣ်ခိၣ်တဘ့ၣ်အချၢန့ၣ် ပှၤကညီလၢနၢ်ပၢၢ်တၢ်အါနမးယၤန့ၣ် တအိၣ်ဘၣ်. သုသ့ၣ်ညါ အဃိန့ၣ် ယမ့ၢ်တဲတၢ်ခဲလၢာ်ခဲဆ့န့ၣ် တလိၣ်လဲၤဟံးန့ၢ်လၢ negative ဘၣ်, ဟံးန့ၢ်လၢ positive လၢသုကလဲၤဒိၣ်ထီၣ်ထီထီၣ်န့ၣ် နၢ်ဟူဧါ. နၢ်ပၢၢ်သ့ဧါန့ၣ်, ယတဲသုလၢပှၤသူၣ်က့သးပှၢ်လၢနံၣ် 60 တူၢ်တမ့ၢ်ဘၣ်ဃုတၢ်မၤဘၣ်. ယတဲသုလၢအမုၣ်ကမဲဖိဃဲလၢအအိၣ်လၢအဖိဆံး ဒ်ဆံးဖိဆံးလဲၤတသ့က့ၤတသ့ နတဘၣ်လဲၤဃုတၢ်မၤဘၣ်. ယတဲသုန့ၣ်လၢပှၤဟးလံလါအဘျုးတအိၣ်သၣ်တအိၣ်ဘၣ်, ဟးနီၤလဲၤစကဲးတရူၢ်ရူၢ်ဒီတနံၤဒီတနၤတဒူၣ်န့ၣ်ခီ. သုသ့ၣ်ညါ ယတဲဒၣ်န့ၣ် ဘဲကျိးဒဲကဝီၤပူၤန့ၣ် စကဲးအခိၣ်နလဲၤနၤဝဲ ပှၤဟံၣ်ဘိကိၣ်, ပှၤဟံၣ်န့ၣ်အိၣ်ပှဲၤကထိလဲၣ်. စကဲးပှၤကညီကိးဂၤဒဲးအိၣ်ဒီးစကဲးန့ၣ် ဘိကိၣ်ညါတဝာ်ညါ. အဃိန့ၣ် တၢ်လၢဘဲကျိးန့ၣ် အဝဲကဲထီၣ်ဘဲကျိးဝ့ၢ်လံ တကဲထီၣ်ဝဲဒၣ်ဒုက္ခသည်လၢၤဘၣ်. နမ့ၢ်လဲၤကွၢ်တၢ်န့ၣ် အိၣ်ဒၣ်လၢပှၤတကးဒံးဘၣ်န့ၣ် အိၣ်လၢပှၤကူပှၤကါဒံး, တၢ်လၢပှၤကညီလၢအိၣ်လၢအကါဘျီဒုန့ၣ်ယါ တလိၣ်အိၣ်လၢဒုက္ခသည်အပူၤလၢၤဘၣ်. ယအဲၣ်ဒိးတဲန့ၣ်ဒ်န့ၣ် ပှၤကညီလၢအိၣ်လၢအကါန့ၣ် ဘၣ်အိၣ်လၢဒုက္ခသည်ပူၤဒီးအလီၢ်တအိၣ်ဘၣ်. ဒီးမ့ၢ်အိၣ်လၢဒုက္ခသည်ပူၤနာ်က့လၢ အဒုက္ခသည်ဂီၢ်မ့ၢ်ကဲဘျုးကဲဖှိၣ်ယဲသိးဒီး ကၠီအိၣ်တဂၤနာ်က့အကါအိၣ်, အံၤခဲခဲန့ၣ် ခီဖျိလၢပှၤဆူးပှၤဆါအဃိန့ၣ် ရှဲလဲလိာ်မၤလဲလိာ်လၢအကစၢ်ကျိၤကျါဒၣ်ဝဲ အဝဲန့ၣ်န့ၣ် very good. အဝဲန့ၣ် အဝဲကဲထီၣ်တၢ်ဂ့ၤတခါလီၤ. ပှၤကညီတနီၤအကါအိၣ်ဝဲ မၤအီၣ်ကစၢ်စံးဘှီယဲဒီတဘဲတဒူၣ်န့ၣ် လဲၤအိၣ်လၢဒဲကဝီၤပူၤမၤမတၤဒ်လီၤ လဲၤမၤပ့ၤပိာ်ဒၣ်. ဒီးပှၤကညီလၢအဝဲလဲၤကၠီၤလီၤတၢ်ကသံၣ်မူၤဘှီးသ့ၣ်တဖၣ်, ဒီးပှၤကညီလၢအဝဲဒၣ်မ့ၢ်လဲၤမၤဟးဂီၤပှၤဒဲကဝီၤဖိသ့ၣ်တဖၣ်န့ၣ် ပှၤကညီလၢအိၣ်လၢတၢ်ဂီၤဝါ, ပှၤကညီလၢအိၣ်လၢအဝဲ, ပှၤကညီလၢအဝဲကဲဒၣ်ခိၣ်နၢ်ဒံၣ်အဖိ, ဘံၣ်ဘၢဒံၣ်အဖိသ့ၣ်တဖၣ်တဒူၣ်န့ၣ်လီၤ. အဃိန့ၣ် တၢ်သ့ၣ်ပှၤကညီလၢအိၣ်ဒီးတၢ်ဂီၤဝါဂ့ၤ ဖးစပံမတၤဒ်လဲၣ်န့ၣ် ဟးထီၣ်ခဲလၢာ်ကၠီပျီလၢဒဲကဝီၤအပူၤန့ၣ် ခဲခဲန့ၣ် ကစၢ်တဂၤလၢကစၢ်ဘၣ်ဆၢထၢၣ်လၢကစၢ်လံ. နကွၢ်စၢ်ဝဲသီတနီၤနီၤဟဲန့ၢ် 3 လါ 4 လါလံ တအီၣ်ဘၣ်တၢ်အီၣ်ဒံးဘၣ်. ဘၣ်ဟးဒိးသးလၢ ပှၤဟံၣ်ခိၣ်ဟံၣ်ဃၢၤယဲန့ၣ် တဘျီတခီၣ်နာ်က့န့ၣ် ပှၤဟံၣ်ခိၣ်ဟံၣ်ဃၢၤနာ်က့န့ၣ် အဆွေအမျိုးလၢထံချၢကီၢ်ချၢမ့ၢ်တအိၣ်ဒီးနၤက့ၤ ဒီးပှၤမၤစၢၤမ့ၢ်တအိၣ်နာ်က့နၤက့ၤ ဝဲဒၣ်ပတဲန့ၣ်လၢပှၤဘၣ်ကီဘၣ်ခဲသ့ၣ်တဖၣ်လၢအစဲးနီၣ်သ့ၣ်တဖၣ်အဂီၢ်, ပတဲဒၣ်အံၤန့ၣ် တမ့ၢ်လၢပဝဲဒၣ်ပတဲလၢပှၤကညီလၢအဆီၣ်သမါတဒူၣ်န့ၣ်ဘၣ်. တၢ်မၤအိၣ်မံတကၢၢ်ဒု, အခီပညီယတနၢ်ပၢၢ်ဘၣ်နီၤ. အဃိသတးန့ၣ် ဂုာ်ကျဲးစၢး, ယတဲတၢ် video clip တခါန့ၣ်လၢယအဲၣ်ဒိးလၢပှၤကညီဖိသ့ၣ်တဖၣ်န့ၣ် ကသ့ၣ်ညါဝဲဒၣ် ဒီးယထံၣ်ဘၣ်စ့ၢ်ကီးလီၤ ပှၤကညီမုၣ်တနီၤနီၤအိၣ်လၢထံချၢကီၢ်ချၢအံၤန့ၣ် စးအီၣ်လၢန့ၢ်ဖိန့ၢ်ဝၤန့ၣ် ဝၤလုၢ်အီၣ်လီၤ. ဝၤလုၢ်အီၣ်လီၤ တဖံးအီၣ်မၤအီၣ်ဘၣ်နီတဘျီဘျီဘၣ်. တုၤလၢမုၢ်တနံၤ အဟဲသုလၢလီၤန့ၣ် ဟံၣ်ဖိဃီဖိတၢ်ကီတၢ်ခဲမ့ၢ်အိၣ်လီၤဒုန့ၣ် ပတဲဒိ, တနီၤနီၤန့ၣ် အဝၤန့ၣ် တၢ်ကမၣ်အိၣ်သၢဘျီလွံၢ်ဘျီနာ်က့ တၢ်တီၢ်ဘၣ်အီၤ တၢ်မၤဒၢၣ်ဘၣ်အီၤတကးဒီး တၢ်အဲၣ်ဘၢအီၤနာ်က့န့ၣ် တုၤဝဲသးတတိၤဘၣ်. အဘၣ်လဲၣ် အပျံၤလၢအမ့ၢ်လဲၤမၤတၢ်တသ့ဘၣ်. အဝၤမ့ၢ်တအိၣ်လၢၤဘၣ်န့ၣ် အဝဲဒၣ် အကဘၣ်ကီဘၣ်ခဲလၢာ်ဒံၣ်အဖိ, တၢ်သ့ၣ်တဖၣ်န့ၣ်န့ၣ် အကဘၣ်အိၣ်ဖျဲၣ်ထီၣ်လၢပပှၤကလုာ်အကျါ, အတကြၢးလၢဘၣ်ဟးပျံၤတၢ်ဒ်န့ၣ်ဘၣ်. ပဝၤမၤသ့ပမၤသ့လီၤ ပဝၤန့ၣ် ဟဲအိၣ်ဖျဲၣ်လီၤမတၤဒ်လဲၣ်. ပမ့ၢ်ဘၣ်ကွၢ်ကဒါန့ၣ် ပဝၤန့ၣ် ပဝၤ ပိာ်ခွါနာ်က့န့ၣ် ကဲပှၤကညီ ပိာ်မုၣ်နာ်က့ ကဲပှၤကညီ အကွၢ်တၢ်အလံာ်လဲၢ်ထံၣ်လီၤ. တၢ်လၢပပှၤမၤသ့ပမၤတသ့ဘၣ် တအိၣ်နီတခါခါဘၣ်. ဒ်န့ၣ်လီၤ. တၢ်လၢနမ့ၢ်ကျၢဂဲၤဆၢထၢၣ်လၢနကစၢ်န့ၣ် တၢ်ကီတၢ်ခဲလၢခဲဘၣ်နၤန့ၣ် နဘၣ် face လၢ difficulty ယၤ easy ယၤန့ၣ် န face န့ၢ်ကိးခါဒဲးလီၤ. အဝဲန့ၣ် ပှၤကညီတဂၤတဂၤန့ၣ် ပတတဲလၢကိးဂၤဒဲးဘၣ်နီၤ. တဂၤတဂၤန့ၣ် အဝဲအတၢ်ဂံၢ်စၢ်ဘါစၢ်ကိၢ်လီၤ. ပှၤကညီကိးဂၤဒဲးန့ၣ် တၢ်ဂံၢ်စၢ်ဘါစၢ်အိၣ်ဒၣ်တခါလၢကဆၢထၢၣ်လၢအကစၢ်ဒူဒူ ဒီးအတူၢ်ဆါသး အတန့ၢ်ခဲလၢာ်ဘၣ်န့ၣ် ပနၢ်ပၢၢ် ဘၣ်ဆၣ်သနာ်က့ 90% န့ၣ်န့ၣ်လီၤ. မ့ၢ်ဂုာ်ကျဲးစၢးန့ၣ် လၢအတန့ၢ်ဘၣ် 10% န့ၣ် ပနၢ်ပၢၢ်သ့မ့ၢ်နီၤ. ဝဲအံၤန့ၣ် အဝဲဒၣ် ကဂုာ်ကျဲးစၢး percent 40 မးတအိၣ်ဘၣ်န့ၣ် အဝဲကဲဒၣ်တၢ်လီၤတိၢ်လီၤကးတခါညါ လၢပကဘၣ်နၢ်ပၢၢ်က့ၤဝဲဒၣ်န့ၣ် အဝဲန့ၣ် စကဲမူန့ၣ် အဝဲတၢ်ပာ်သးလၢယပှၤကလုာ်ဖီခိၣ်န့ၣ်ဒ်န့ၣ်လီၤ. တမ့ၢ်လၢဒဲကဝီၤပူၤဒီး ကမၢပလဲၤမၤတၢ် ပကလဲၤမၤတၢ်ဖဲလဲၣ်. ပှၤကညီလၢအမၤတၢ်အတၢ်ခွဲးတၢ်ယာ်န့ၣ် အိၣ်ဒီဒူၣ်လၢတမၤဘၣ်န့ၣ် တဒူၣ်န့ၣ်ခီပှၤတဲန့ၣ်နီၤ. အဝဲန့ၣ်နၢ်ပၢၢ်သ့ဧါ. ခီဖျိလၢပဟးကသါလၢပှၤနါဒ့ခံအပူၤန့ၣ်, ခီဖျိလၢပဟးကသါလၢပှၤနါဒ့ခံအပူၤ တခီဖျိလၢပဒိးသန့ၤသးလၢပှၤကညီဒီးအဃိသတးန့ၣ် မုၢ်တနံၤ နကွၢ်စၢ်ပှၤပံးဝဲဒၣ်တၢ်ဆီၣ်ထွဲမၤစၢၤတထံၣ်ဃီန့ၣ် ဘၣ်ကီဘၣ်ခဲညါဒဲကဝီၤကိးဘ့ၣ်ဒဲးန့ၣ် သုးခိၣ်သုးနၢ်န့ၣ် အစ့မးန့ၣ် အဟ 1 million, 2 million, 3 million, 5 million, 6 million လၢစ့ယိၤမးတအိၣ်ဘၣ်န့ၣ် လၢတၢ်ကရၢကရိဒီတဖျၢၣ်န့ၣ် မၤထီၣ်တၢ်ကရၢကရိတဖျၢၣ်န့ၣ် တမ့ၢ်လၢအနံၣ် 10, 20 ဘၣ်, 70 ဘျဲၣ်လံ. 70 ဘျဲၣ်လံ. တၢ်လၢပမၤအီၣ်တၢ်ကရၢကရိခါ 70 ဘျဲၣ် ပခွဲးတၢ်ခိတၢ်သွဲကိးလါဒဲး လၢတၢ်ကိးမံၤဒဲးန့ၣ် ဘၣ်မနုၤအဃိသတးလၢပတၢ်ရဲၣ်သဲကတီၤလၢကမျၢၢ်ထံဖိကီၢ်ဖိအဖီခိၣ်တအိၣ်ဘၣ်လဲၣ်. ဒီးပဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်မနုၤအဃိသတးလၢအမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ဘၣ်မနုၤလၢဆၢထၢၣ်လၢအကစၢ်တသ့ဘၣ်လဲၣ်. တၢ်ခွဲးတၢ်ယာ် နမ့ၢ်က့ၤကွၢ်ကဒါက့ၤ ပခိၣ်ပနၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိတဲဆၢဘူးဧါ. ကမျၢၢ်ထံဖိကီၢ်ဖိဟ့ၣ်ကူၣ်ဟ့ၣ်ဖးဘူးဧါ. ကမျၢၢ်ထံဖိကီၢ်ဖိကတဲဖျါထီၣ်တၢ်ကီတၢ်ခဲဘူးဧါ. တဘူးဘၣ်. ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်တခါမးတအိၣ်ဘၣ်အဃိသတးန့ၣ် လၢမုၢ်တနံၤအဘၣ်ဆၢထၢၣ်လၢအကစၢ်ကဘၣ် defend လီၤအကစၢ်သးန့ၣ် ကဘၣ်မၤဝဲဒၣ်လၢကျဲဒ်လဲၣ်. တၢ်သိၣ်လိနဲၣ်လိတအိၣ်ဘၣ်ပာ်န့ၣ် နမ့ၢ်ဘၣ်ကွၢ်က့ၤဝဲဒၣ်ပှၤကညီဖိန့ၣ် အဂၤတကထိန့ၣ် ကဆၢထၢၣ်တဲဒၣ်ဒူဒူဘူၣ်န့ၣ် တဂၤမးတအိၣ်ဘၣ်. အဂၤတကလးမးန့ၣ် ကိၣ်တဂၤလီၤ. အဃိန့ၣ် ပခိၣ်ပနၢ်သ့ၣ်တဖၣ်န့ၣ် ပၢဝဲလၢပၢဆူၣ်ပၢစိးဒီး ဘၣ်အီၤဒီးမ့ၢ်, တဘၣ်ဘၣ်ဒီးမ့ၢ်. အဃိန့ၣ် ပခိၣ်ပနၢ်န့ၣ် အခိၣ်လိၤထီၣ်ဘျၢထီၣ်တအိၣ်လၢၤဘၣ်. အကမၤဂ့ၤထီၣ်အသးဒီး အတၢ်ဖျဲတအိၣ်ဘၣ်. အဘၣ်လဲၣ်, ပှၤကညီလၢကထီဒါအဝဲသ့ၣ် ပှၤကညီလၢကဘှီအဝဲသ့ၣ်တအိၣ်ဘၣ်အဃိန့ၣ်, သုလီၢ်ကီၢ်သုခိၣ်သုနၢ်လၢအဂ့ၤန့ၣ် မူဒါအိၣ်လၢကမျၢၢ်စုပူၤလၢ သုကဘၣ်ဘှီအဝဲသ့ၣ်. သုဘှီအဝဲသ့ၣ်မ့ၢ်တန့ၢ်ဘၣ်န့ၣ် တၢ်လၢကမျၢၢ်တၢ်ခွဲးတၢ်ယာ်န့ၣ် ဃုသ့ၣ်ညါန့ၣ် ဝံန့ၣ်မၤလၢကမျၢၢ်တၢ်ခွဲးတၢ်ယာ်န့ၣ် သုမၤသ့လီၤ. သုတဘၣ်ဆိကမိၣ်ထဲလၢခိၣ်နၢ်န့ၣ် အိၣ်ဒီးတၢ်ခွဲးတၢ်ယာ်ဒီးသုခိၣ်တအိၣ်ဒီးတၢ်ခွဲးတၢ်ယာ်ဘၣ်တဂ့ၤ. အအိၣ်လီၤ. အအံၤတနီၤနီၤန့ၣ် ဒဲကဝီၤပူၤသးပှၢ်မ့ၢ်ဂ့ၤ ဘံၣ်ဘၢမ့ၢ်ဂ့ၤန့ၣ် တနီၤနီၤန့ၣ် တမ့ၢ်လၢဒဲကဝီၤဖိစဲးဘၣ်. ဘၣ်ဆၣ်သနာ်က့န့ၣ် တၢ်ခွဲး အဝဲဒၣ်တၢ်ခွဲးတၢ်ယာ်တအိၣ်ဘၣ်. တၢ်ခွဲးတၢ်ယာ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် ကတဲသု သုမ့ၢ်ဃူန့ၣ် သုတၢ်ခွဲးတၢ်ယာ်အိၣ်လီၤ. တၢ်လၢသုတၢ်ခွဲးတၢ်ယာ်န့ၣ် မ့ၢ်ဒၣ် ဆန္ဒပြ. ပှၤကညီတဂၤ ပမ့ၢ်တဘၣ်သးဘၣ်န့ၣ် ဆန္ဒပြခီ, ပှၤကကွၢ်လၢပှၤကညီအနီၣ်ဂံၢ်အဖီခိၣ်. ပှၤကညီအနီၣ်ဂံၢ်န့ၣ် ပှၤကညီလၢတဘၣ်သးဘၣ်နီၣ်ဂံၢ်မ့ၢ်အါန့ၣ်မးဒီး ပှၤဘၣ်သးန့ၣ် အဝဲန့ၣ်တၢ်ဆၢတဲာ်အိၣ်လၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အစုပူၤလီၤ. ဘဲကျိးဒဲကဝီၤပူၤန့ၣ် လၢညါခါန့ၣ် ပှၤ ဆန္ဒပြ တဘျီလံ. အအံၤတံၤကီၤလၤဖုယိၤဧါတဒူၣ်န့ၣ် ပၢဆူၣ်ပၢစိးတၢ်ဒ်သိးဒီးလၢပယီၤသုးမီၤစိရိၤလီၤ. ဒ်သိးဒီးလၢ KNU ခိၣ်နၢ်တစှၤဂၤလီၤ. အဃိန့ၣ် အိၣ်လၢဒဲကဝီၤပူၤမၤမတၤဒ်လဲၣ်, ပှ့ၤလၢကျီၢ် ပှ့ၤလၢပနၢ် ပှ့ၤလၢမဲာ်တလူၢ်မဲာ်တလဲး. တၢ်န့ၣ်တမ့ၢ်ဒဲကဝီၤဖိသ့ၣ်တဖၣ် မ့ၢ်ဘၣ်ကီဘၣ်ခဲဖိသ့ၣ်တဖၣ် တၢ်လီၢ်တၢ်ကျဲလၢကဘၣ်ပှ့ၤကျီၢ် ကဘၣ်ပှ့ၤမဲာ်တလဲး ကဘၣ်ပှ့ၤမတၤဒုဘၣ်. ဝံၤန့ၣ်ပှၤတၢ်ကမၣ်တအိၣ်ဘၣ်န့ၣ် ဟးလူၤဃုန့ၣ်, ဃုန့ၣ်က့ၤဖီၣ်ညီမၢဘၣ်လဲၤကွၢ်န့ၢ်အကျီၢ်အမဲာ်တလဲးန့ၣ်, တၢ်သ့ၣ်တဖၣ်န့ၣ် အကြၢးလီၤမၢ်လၢပပှၤကလုာ်သ့ၣ်တဖၣ်အကျါ. ဝဲပအဲၣ်ဒိးတဲန့ၣ် လၢဒ်သိးဒီးသုကထံၣ်ဒီးတၢ်မ့ၢ်တၢ်တီ သုကဆၢထၢၣ်လၢသုကစၢ်ကသ့ တၢ်မ့ၢ်တဘၣ်ဘၣ်အိၣ်လၢသုမဲာ်ညါန့ၣ် ဒ်သိးဒီးလၢသုတၢ်ခွဲးတၢ်ယာ်သုကသ့ၣ်ညါအဂီၢ်န့ၣ် ဝဲပတဲသု ကဲသိးဒီးတၢ်ခွဲးတၢ်ယာ်လၢပဒိးန့ၢ်ဘၣ်လၢထံချၢကီၢ်ချၢအံၤန့ၣ် ပအဲၣ်ဒိးလၢသုဒိးန့ၢ်ဘၣ်လၢထံလီၢ်ကီၢ်ပူၤ, အအံၤဝဲဒၣ်ပဒွးထဲး, ပမၤတၢ်ခါပဟ့ၣ်ထဲး, အနံၣ်ကတၢၢ်ပဒွးထဲး, ပတၢ်ခွဲးတၢ်ယာ်လၢပကြၢးဒိးန့ၢ်ဘၣ်န့ၣ် ပဒိးန့ၢ်ဘၣ်လၢပခိၣ်ပနၢ်အိၣ်လၢလၢပှဲၤပှဲၤလီၤ. ဒီးတၢ်ခိတၢ်သွဲလၢပဘၣ်ဟ့ၣ်န့ၣ် ပဟ့ၣ်လၢလၢပှဲၤပှဲၤလီၤ. မ့မ့ၢ်နသုအီၤဒ်န့ၣ် သုသ့ၣ်ညါလၢသုကဘၣ်ဟ့ၣ်တခါလီၤ. လၢသုကဒိးန့ၢ်ဘၣ်တခါန့ၣ် သုတသ့ၣ်ညါဘၣ်. အဃိန့ၣ် အခါဘၣ်လံ 2025 လံ သုကဘၣ်အိးထီၣ်သုမဲာ်ချံလၢသုခိၣ်သုနၢ်သ့ၣ်တဖၣ်အဖီခိၣ်လၢ မၤတၢ်မ့ၢ်တဘၣ်ဘၣ်န့ၣ် သုကဘၣ်တဲအဝဲသ့ၣ် သုကဘၣ်ဘှီအဝဲသ့ၣ် သုကဘၣ်ဘှီအဝဲသ့ၣ်. ခိၣ်နၢ်န့ၣ်ဂ့ၤထီၣ်လၢကမျၢၢ်လီၤ. သရၣ်န့ၣ်ဂ့ၤထီၣ်လၢပျဲၢ်လီၤ. ယကဟ့ၣ်သုတၢ်အဒိတခါ ယဲယမၤတၢ်မၤလီၢ်န့ၣ် ယကဲဒၣ် supervisor, ယပျဲၢ်မၤတၢ်မၤ ယတၢ်မၤဖိမၤတၢ်မၤ, အစုလီၢ်မ့ၢ်တဂ့ၤဘၣ်, မ့ၢ်ကမၣ်ထီဘိ, ဒီးတၢ်ဖံးတၢ်မၤန့ၣ် ယမ့ၢ်ပာ်လီၤဝဲဒၣ် 3 နၣ်ရံၣ် 5 နၣ်ရံၣ်မးဝံၤ အန့ၣ်လၢယဂီၢ်န့ၣ် အဝဲကဲဒၣ် ယမၤတၢ်မၤန့ၣ် ယဖျဲတၢ်မၤတဘၣ်ဘၣ်မ့ၢ်ဧါ. ဟါ, အဝဲလဲၤသးဒ်န့ၣ်လီၤ. မ့မ့ၢ်လၢတၢ်မၤန့ၣ် 3 နၣ်ရံၣ်, 2 နၣ်ရံၣ်အတီၢ်ပူၤယဖျဲန့ၣ်ဝံၤလီၤ. အန့ၣ်န့ၣ် ယ save ဝဲဒၣ်ကိးမုၢ်နံၤ, အဝဲနၣ်ရံၣ် 1 နၣ်ရံၣ်ညါမ့ၢ်ယါ လၢပှၤကညီအဂၤ 10 အကျါန့ၣ် ယ save ဝဲဒၣ်အဂၤ 10 န့ၣ် နၣ်ရံၣ် 10 လံမ့ၢ်ယါ. အန့ၣ်ပှၤကညီလၢအမံၤကအိၣ်န့ၣ်မ့ၢ်မတၤတဂၤလဲၣ်, ယၤလီၤလၢအဝဲဒၣ်ရူပူၤန့ၣ်မ့ၢ်ယါ, လၢတၢ်မၤလီၢ်န့ၣ်မ့ၢ်ယါ. ခိၣ်နၢ်ဂ့ၤသရၣ်ဂ့ၤန့ၣ် အဲၣ်ဒိးလၢမံၤဂ့ၤသၣ်ဂ့ၤန့ၣ်, သုကဘၣ်မ့ၢ်ပှၤကညီလၢ သုဖျဲတၢ်ကဘၣ်သ့ဒီး သုကဘၣ်ဖျဲလၢ equality သုကဘၣ်ခွဲးတၢ်လၢ သုကဘၣ်ပၢတၢ်ပြးလၢ တၢ်ဃူတၢ်ဖိးတၢ်တုၤသိးထဲသိး ကဲသိးတၢ်မၤဖိနာ်က့န့ၣ် အတၢ်ကီတၢ်ခဲအိၣ်ဒီးန့ၣ် သုကဘၣ်သ့ၣ်ညါ, ဒီးကမျၢၢ်နာ်က့အတၢ်ကီတၢ်ခဲအိၣ်ဒီးသုကဘၣ်သ့ၣ်ညါ သုကဘၣ်ဘှါရှဲ, ဒီးသုတၢ်ကီတၢ်ခဲမတၤအိၣ်လဲၣ်န့ၣ်, ကမျၢၢ်မ့ၢ်တဲသုန့ၣ် သုကဘၣ်ဒိကနၣ်ဒီးသုကဘၣ်ဘှီဂ့ၤလီၤသုသး, တမ့ၢ်လၢကမျၢၢ်မ့ၢ်တဲသုဒီး သုသူၣ်ဘၣ်ဒိသးဘၣ်ဒိဘျီဒီး သုပျုၢ်ထီၣ်တြီၤထီၣ်ဘျီန့ၣ် သုကလူၤဃုမၤသံဒၣ် သုကလူၤမၤအၢမၤသီဒၣ်ဝံၤလီၤ သုကကွၢ်ညီတဂၤန့ၣ်တမုာ်ဘၣ်. တၢ်ဝဲန့ၣ် တမ့ၢ်တၢ်လဲၤထီၣ်လဲၤထီအကျဲဘၣ်. တၢ်လၢတၢ်လဲၤထီၣ်လဲၤထီ, တၢ်လၢတၢ်လဲၤထီၣ်လဲၤထီအကျဲန့ၣ် တၢ်လဲၤထီၣ်လဲၤထီလၢ နၤဒီးယၤ ကိးဂၤဒဲးန့ၣ် ပအိၣ်န့ၣ် ပဘၣ်ဒိကနၣ်လိာ်သး တၢ်ဃူတၢ်ဖိး ကၠိတဖျၢၣ်န့ၣ်န့ၣ်, ကၠိတဖျၢၣ်န့ၣ်န့ၣ် ကၠိသရၣ်န့ၣ် အမ့ၢ်တဂ့ၤဘၣ်န့ၣ် အကၠိဖိကဂ့ၤဧါ. အကၠိဖိကလဲၤထီၣ်လဲၤထီဧါ. တလဲၤထီၣ်လဲၤထီဘၣ်မ့ၢ်ဧါ. ပတဒိလဲၤဒိးစဲးထံန့ၣ် အကၠိဖိကအိၣ်အဂၤ 10, လဲၤဒိးစဲးန့ၣ် လီၤတဲာ်ဝဲခွံဂၤ. ကၠိသရၣ်န့ၣ် အဖိစါအိၣ်ကလဲၣ်န့ၣ်, အသိၣ်လိအတဂ့ၤဘၣ်မ့ၢ်ဧါ. ဒ်န့ၣ်လီၤ. ဘၣ်မနုၤအဃိသးလၢအနံၣ် 70 ဘျဲၣ်န့ၣ် ပဝဲဒၣ်ပှၤကညီဖိန့ၣ် တဒိးန့ၢ်ဘၣ်တၢ်သဘျ့ဘၣ်. အယ့ပူၤန့ၣ် တၢ်ခွဲးတၢ်ယာ်ဒၣ်လဲာ်လၢ ပတတဲလၢပယီၤ, တၢ်ခွဲးတၢ်ယာ်လၢပယီၤသုးမီၤစိရိၤအအိၣ်န့ၣ် ပတတဲဘၣ်. လၢအကစၢ်ခိၣ်နၢ်အအိၣ်လီၤ. ဘၣ်မနုၤအဃိသးလၢတဒိးန့ၢ်ဘၣ်ဝဲဒၣ်ဘၣ်လဲၣ်. ဒီးတၢ်ခွဲးတၢ်ယာ်လၢအဝဲသ့ၣ်ကြၢးဒိးန့ၢ်န့ၣ် ဘၣ်မနုၤအဃိသးလၢအဝဲသ့ၣ်တသ့ၣ်ညါဘၣ်လဲၣ်. ခီဖျိလၢတၢ်ဆီၣ်သနံး ခီဖျိလၢတၢ်ဆီၣ်သနံးအဃိသတးန့ၣ်, အအံၤဘၣ်ဃးဒီးလၢပှၤကွဲးထီၣ်လံာ်တဘ့ၣ်လၢပှၤမ့ၢ်ကွၢ်သုးစကဲမူတၢ်ကစီၣ်န့ၣ် ပှၤအီၣ်လီၤဝဲဒၣ်န့ၣ် သုတဲလၢဟၢဝဲဒၣ်လၢ KBTV တဲလၢအဝဲဒၣ်သံကွၢ်ဒၣ် သုးက့ယဲၢ်ခိၣ်နၢ်လၢတအဲၣ်ဒိးပာ်ဖျါအမံၤဘၣ်တဂၤန့ၣ် တဲလၢတမ့ၢ်ဘၣ်. OK, မ့ၢ်တမ့ၢ်ဘၣ်န့ၣ် အဂ့ၤလီၤယၤနီၤ. ဒီးပှၤကညီလၢသုအီၣ်လီၤပာ်စ့တဒူၣ်န့ၣ် လီၤက့ၤအီၤသု ဒီးကဲလၢခိၣ်ကဲလၢနၢ်လၢ ပှၤကတိၤတၢ်ပၢလၢသုးက့ယဲၢ်ဒီတဘ့ၣ်ညါ, မ့ၢ်တဲလီၤတၢ်ကစီၣ်န့ၣ် ပာ်ဖျါမံၤတဘူၣ်ဘၣ်လီၤ. အဘၣ်လီၤသုဘၣ်ဟးအိၣ်ခူသူၣ်ခူလံာ်တဘၢဘၢန့ၣ်, အဘၣ်လီၤသုပှ့ၢ်ပှ့ၢ်လ့လ့လၢထံဖိကီၢ်ဖိကမျၢၢ်တဘူၣ်, နကွၢ်လၢသုးက့လွံၢ်န့ၣ်မး, ကတဲတဲသီဝဲဒၣ် KTLA လီၤန့ၣ်, KIC လဲၤ interview လံန့ၣ် မၤဒၣ်ယဲလဲၣ်. ပှၤဘၣ်မူဘၣ်ဒါလၢတဘၣ်သးပာ်ဖျါအမံၤဘၣ်တဂၤ, သုမ့ၢ်တဘၣ်သးပာ်ဖျါသုမံၤဘၣ်န့ၣ် သုတဘၣ်လိၣ်တဲလီၤတၢ်ကစီၣ်ဘၣ်, ဒီးသုတဘၣ်လိၣ်ဆှၢထီၣ်တၢ်ကစီၣ်ဘၣ်. ဆှၢထီၣ်ဖဲလၢအဝဲဒၣ် ပနၢ်ကၠီၤအဲၣ်နၤအအိၣ်န့ၣ်ဒီး ကၠီၤအဲၣ်နၤတဲန့ၢ်ထီၣ်ဝဲသုန့ၣ် ကဲလၢပှၤဘၣ်မူဘၣ်ဒါလၢကတဲဖျါထီၣ်လၢတၢ်ကစီၣ်အပူၤညါ ပာ်ဖျါမံၤတဘူၣ်ဘၣ်ဝဲန့ၣ်န့ၣ်, မတၤဒုအိၣ်လၢသုလီၢ်ခံလီၤ. သုကဲခိၣ်ကဲနၢ်လံ သုပျံၤက့ၤမတၤတဂၤလီၤ. သုအိၣ်ဒီးမၤနီတမံၤတဂ့ၤ. တဲလိာ်သးလၢသုမၤလၢသုထံကီၢ်ဒီးပှၤကလုာ်အဂီၢ်န့ၣ်, ဘျီန့ၣ်သုကဒဲကဒဲကွၢ်လိာ်သးမဲာ်န့ၣ် ပျံၤလိာ်သးဖဲန့ၣ်, တဲတၢ်မ့ၢ်တၢ်တီဘူၣ်တဂ့ၤ. ဝဲတဂၤတဘၣ်ဘၣ်နာ်က့တဲတဘူၣ်ဘၣ်, ဝဲတဂၤဘၣ်နာ်က့တဲတဘူၣ်ဘၣ်, ကွၢ်လိာ်သးမဲာ်ဘျီန့ၣ် ပျံၤလိာ်သးဖဲန့ၣ်. အန့ၣ်န့ၣ် တၢ်လဲၤထီၣ်လဲၤထီအကျဲမးန့ၣ်, အနံၣ် 70, 76 နံၣ်အသုမၤတၢ်ပၢၢ်ဆၢသုတဲဂ့ၤသံ, 70 ဖဲလၢပှဲၤထီၣ် 75 နံၣ်န့ၣ်တဲဂ့ၤသံ, တၢ်ပၢၢ်ဆၢအနံၣ်မ့ၢ်ပှဲၤထီၣ်လံန့ၣ် တၢ်ဂ့ၤတဲဂ့ၤကိးဂၤဒဲးလီၤ. တုၤလၢတဲဂ့ၤန့ၣ် တဲဖဲတၢ်တနံၤန့ၣ်လီၤ. လၢခံတနံၤန့ၣ်လီၤမၢ်လံ, န့ၣ်သုတၢ်အိၣ်မူ ဘၣ်ယၤနသု တၢ်ကရၢကရိကါန့ၣ်အိၣ်လၢ human rights, မတၤဒု rights, women rights, ယတထံၣ်လၢအဖျါလၢယပှၤကလုာ်အကျါနီတခါခါဘၣ်, တၢ် rights တၢ် rights တဒူၣ်န့ၣ်, တၢ်ခွဲးတၢ်ယာ်တဒူၣ်န့ၣ် ယထံၣ်လၢယကမျၢၢ်ဒိးန့ၢ်ဘၣ်နီတခါခါဘၣ်. ယကတဲသု, တၢ်လၢတၢ်ပၢတၢ်ပြးတခါ ပှၤကညီတဒူၣ်ပှၤကညီတကလုာ်န့ၣ်, ခိၣ်နၢ်န့ၣ် ကဘၣ်မ့ၢ်လၢကမျၢၢ်ဃုထၢထီၣ် ခီဖျိလၢကမျၢၢ်တဃုထၢထီၣ်ဘၣ်အဃိသတးန့ၣ် သုမၤလၢသုကစၢ်စဲး သုကစၢ် သုမၤလၢသုကစၢ်, အဝဲဒၣ် သုကစၢ်တၢ်ဘၣ်သး သုဆိကမိၣ်လၢသုအနးအိၣ် သုဝဲဒၣ်အိၣ်အဃိသတးန့ၣ်, နသုတခဲကမျၢၢ်, သုခဲလီၤသုကစၢ်သးလီၤ. အဃိန့ၣ် မတၤဒုအလဲၤထီၣ်လဲၤထီတခါလဲၣ် တဲယၤလၢသုမၤတၢ်နံၣ် 70 ဘျဲၣ်အံၤန့ၣ် ဖဲလၢသုမၤတၢ်နံၣ် 70 ဘျဲၣ်န့ၣ် သုထၢတၢ်ခိတၢ်သွဲတနံၣ်မး တလါမးန့ၣ်တလိၣ်ဘၣ်. ဖဲအယဲၢ်ပူၤန့ၣ် ပှၤကွၢ်ထွဲန့ၢ်ပၠးသု သုပှၤကလုာ်လၢဒဲကဝီၤခွံဘ့ၣ်အပူၤန့ၣ် အနံၣ် 50 လၢသုတဘၣ်လိၣ်လုၢ်အီၣ်လုၢ်အီဘၣ်. ဖဲအယဲၢ်ပူၤန့ၣ် သုမၤအီၣ်ဒံးဆၣ်လၢ ပှၤဒဲကဝီၤဖိအိၣ်ဒံး, ဘၣ်ကီဘၣ်ခဲအိၣ်ဒံး, သုမတၤဒုမၤလဲၤထီၣ်လဲၤထီတၢ်လဲၣ်. သုတမၤလဲၤထီၣ်လဲၤထီတၢ်နီတမံၤမံၤဘၣ်. မုၢ်နံၤဒိၣ်မုၢ်နံၤထီမ့ၢ်တုၤလံန့ၣ် ဟးကွၢ်လီၤ, ဟးတဲဂ့ၤလီၤ. တုၤလၢတၢ်တနံၤန့ၣ်မ့ၢ်တလၢဘျီန့ၣ်ဝံၤလီၤ. အဝဲန့ၣ်ပဝဲဒၣ်ပှၤကညီခိၣ်နၢ် အတၢ်အိၣ်မူ, အိၣ်ခိးဒၣ်လၢ မၤထူရၤမုၢ်နံၤကတုၤကံလဲၣ်, တၢ်ပၢၢ်ဆၢမုၢ်နံၤကတုၤကံလဲၣ်, အဝဲဒၣ် နံၣ်ထီၣ်သီကတုၤကံလဲၣ်, ဘၣ်န့ၣ်ဟးကတိၤလီၤကြီတၢ်လီၤ. မ့ၢ်ကတိၤတၢ်လဲၤညါန့ၣ် ကဲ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  ယဲသိးလၢမၤလၢထံကီၢ်ဒီးအပှၤကလုာ်အဂီၢ်, သုတမၤလၢသုပှၤကလုာ်, သုတပၢၢ်ဆၢသုပှၤကလုာ်ဘၣ်, သုပၢၢ်ဆၢလီၤသုကစၢ်ဟံၣ်ဖိဃီဖိ, သုပၢၢ်ဆၢလီၤသုကစၢ်သးလီၤ. နသုတၢ်ဟ့ၣ်တၢ်ခွဲးတၢ်ယာ်လၢကမျၢၢ်ထံဖိကီၢ်ဖိဖိန့ၣ် လၢဘဲကျိး resto ဒီဒူၣ် resto န့ၣ် အခီပညီန့ၣ်လဲၣ်. ယၤန့ၣ်က့ဖးဝဲကညီနၢ်ပၢၢ်လၢၤဘၣ်ဟါ. အအံၤန့ၣ် ခီဖျိလၢ KTLA အိၣ်ဒီးအခိၣ်သးန့ၣ် သုစးထီၣ်ဒုးဒၣ် လၢသုစးထီၣ်ဒုးတၢ်ဖီခိၣ်န့ၣ် ခီဖျိလၢဖုနဒါအဃိလီၤ. မ့တမ့ၢ်ဖုနဒါအဃိဘၣ်န့ၣ်မးန့ၣ် သုတဖီၣ်ထီၣ်ကျိသုတခးဒံးဘၣ်. ဒီးမ့တမ့ၢ်လၢ အီၣ်စၢၣ်စူၣ်ကၠံလၢမ့ၢ်အီၤလဲၣ် တၢ်ဘၣ်ဂုၤအိၣ်ထီၣ်ဘၣ်မးန့ၣ် သုတခးဒံးဘၣ် သုကလဲၤစဲထး NCA ဒံး. နသုတၢ်ပၢၢ်ဆၢန့ၣ် သုကမၤလၢ NCA လၢသုကမၤဝဲဒၣ်တၢ်မုာ်တၢ်ခုၣ်လၢသုကစၢ်စံးဘှါယဲအဂီၢ်လီၤ. ဘၣ်ဆၣ်သနာ်က့ တမ့ၢ်လၢသုပှၤကလုာ်တၢ်ဒိၣ်ထီၣ်လဲၤထီၣ်ထီအဂီၢ်ဘၣ်အဃိသတးန့ၣ် အအံၤသုလဲၤသံကွၢ်စၢ် KNU ကကဲအံၤ, တၢ်အနံၣ် 70 ဘျဲၣ်အံၤန့ၣ် ထွဲတၢ်ခိတၢ်သွဲတလါမးတလိၤဘၣ်. ဖဲအယ့ပူၤန့ၣ် ထံဂၤကီၢ်ဂၤဆီၣ်ထွဲမၤစၢၤပၠး လၢဘၣ်ကီဘၣ်ခဲအကသံၣ်ဝဲကျိဧါ, ကူၣ်သ့ဝဲကျိဧါ, ပိာ်မုၣ်ကရၢဧါ, သးစၢ်ကရၢဧါ, ပှၤဘၣ်ဆီၣ်ပှၤထံဂၤကီၢ်ဂၤဆီၣ်ထွဲဒီဒူၣ်အီၤထၢ, က့န့ၣ်လၢအ million million ဒံး, နလဲၤသံကွၢ်စၢ် KNU အတၢ်အိၣ်သးကကဲအံၤ, နသုစ့ပာ်ကီၤအိၣ်စါလဲၣ်, အကတဲသုလၢမတၤဒ်လဲၣ်, သမင်ထိုတဲဒၣ်ဖဲမဟါကန့ၣ်, KNU က ပိုက်ဆံမရှိတာ, ဘာဖြစ်လို့ ပိုက်ဆံမရှိရမှာလဲ, အဲ့ဒီအခွန်တွေ, အဲ့ဒီအလှူငွေ တခြားနိုင်ငံခြားအလှူငွေတွေ ဘယ်မှာရောက်သွားပြီလဲ, ပြန်စဉ်းစားကြည့်, ကရင်လူမျိုးနော်, သုက့ၤဆိကမိၣ်ပြန်စဉ်းစား, တၢ်ကရၢကရိဒီတဖု, တမ့ၢ်အကဲထီၣ်ခံသီသၢသီယဲသိး KTLA ဘၣ်, ကဲထီၣ်နံၣ် 70 ဘျဲၣ်, လီၤလၢပှၤကညီဒီတဂၤတစိၤညါ, ဘၣ်မနုၤအဃိသးလၢအစ့ပာ်ကီၤလၢအပှၤကလုာ်အဂီၢ် တအိၣ်ဘၣ်လဲၣ်. အဝဲသ့ၣ်ထံၣ်ဝဲအပှၤကလုာ်ဘၣ်ကီဘၣ်ခဲ စံၣ်မှံဟးဖျိးလၢကျိချံပှၤသၣ်အကျါ, ဖိဒံဖိသၣ်လၢဘၣ်ထီၣ်ကၠိတထီၣ်ဘၣ်ကၠိဘၣ်, မုၢ်လံၤမုၢ်ပှၢ်မုၣ်ကမဲဖိဃဲ, ဘၣ်အိၣ်ဒီးတၢ်မဲာ်ထံမဲာ်နိ, ကျိချံကျိသၣ်ဟဲတုၤလီၤလၢကဝီၤသဝီပူၤ, ဟံၣ်ဃီဘၣ်တၢ်ဒွဲၣ်ဝီအီၣ်, ထံၣ်ဝဲလၢအမဲာ်လီၤ. အဘၣ်လဲၣ်တၢ်မၤလၢအကဘၣ်မၤဂ့ၤန့ၣ်မးန့ၣ် လၢနံၣ်လၢအပူၤကွံာ်သ့ၣ်တဖၣ်န့ၣ် အတဂ့ၤထီၣ်ဘၣ်န့ၣ် ဘၣ်မနုၤဃိသးလၢအဝဲနာ်လီၤလဲၣ်. ခီဖျိလၢအဝဲသ့ၣ်တပၢၢ်ဆၢဝဲဒၣ်အပှၤကလုာ်မိၢ်မိၢ်နီၢ်နီၢ်ဘၣ်အဃိန့ၣ်, တၢ်မၤလၢအအၢၣ်လီၤဝဲဒၣ်န့ၣ် တမၤဝဲဒၣ်ဘၣ်အဃိန့ၣ် အအံၤအဝဲသ့ၣ်တဲလၢကလဲၤလၢ federal, federal နာ်က့တကဲထီၣ်ဘၣ် အဘၣ်လဲၣ်. တမ့ၢ်အမုၢ်လၢ်တၢ်သဘျ့ဘၣ်. ခဲခဲအံၤန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် အဝဲသ့ၣ်က့ၤထိၣ်သတြီၤကဒါအသးလၢ ခဲခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် အဝဲသ့ၣ်က့ၤထိၣ်သတြီၤကဒါအသးလၢ KTLA လၢအိၣ်ဖျဲၣ်ထီၣ်ဝဲဒၣ် 3 နံၣ်, 3 နံၣ်မးတပှဲၤဒံးဘၣ် 2 နံၣ်ဘျဲၣ်အံၤန့ၣ်, နသုသးပှၢ်သးပှၢ်လၢ အနံၣ် 70 ဘျဲၣ်တဂၤ က့ၤထိၣ်သတြီၤကဒါအသးလၢဖိသၣ် 2 နံၣ် အီၣ်နီၣ်လဲၤဆိးမး တပျၢ်ဒံးဘၣ်န့ၣ် သုတမဲာ်ဆှးယၤ. သုတၢ်အံၤဒ်သိးဒီးလၢ သရၣ် လၢအဝဲဒၣ်အိၣ်ဝဲဒၣ်နံၣ်နုၢ်အဝဲဒၣ် အဒိၣ်တုာ်ခိၣ်ပှဲၤတဂၤ နၢ်ပၢၢ်တၢ်ခဲလၢာ်ခဲဆ့တဂၤ က့ၤထိၣ်သတြီၤသးလၢဖိသၣ် 2 နံၣ်လီၤ. သုတဲလၢ KTLA န့ၣ် ထီၣ်စခါတန့ၢ်နီတဖျၢၣ်ဘၣ် လၢအပူၤကွံာ် 2021 တချုးလၢ 2021 ဘၣ်န့ၣ် နသုထီၣ်စခါဖဲလဲၣ်တဖျၢၣ်လဲၣ်လီၤ. နသုမၤတၢ်ပၢၢ်ဆၢပှဲၤနံၣ်, နသုမၤတၢ်ပၢၢ်ဆၢပှဲၤ 71 နံၣ်လံ. သုထီၣ်မတၤဒ်စခါလီၤလဲၣ်. သုကလဲၤထိၣ်သတြီၤသးလၢ KTLA လၢအိၣ်ထီၣ် 2 နံၣ်, ဖဲ 2 နံၣ်အတီၢ်ပူၤန့ၣ် သုမၤလီၤမုၢ်လီၤဖး, သုကဲပယီၤသုးမီၤစိရိၤလီၤလၢသုမၤလီၤဖးသုပှၤကလုာ်, သုဘၣ်တဲအၢတဲသီ, သုဘၣ်မၤလီၤစှၤတၢ်ဆီၣ်ထွဲမၤစၢၤ, သုဘၣ်တဲအၢတဲသီတကးဘၣ်န့ၣ် သုမၤဟးဂီၤဘၣ်လၢ အဝဲဒၣ် အသုးခိၣ်ကျၢၢ်သ့ၣ်တဖၣ်တၢ်ဂီၤတၢ်ဖီၣ်, ပြဿနာမရှိ ပြဿနာရှာ, အကြောင်းမရှိ အကြောင်းရှာပြီးတော့ သူများအကြောင်းတွေ မဟုတ်တာတွေ လိုက်ပြော, အါန့ၢ်သုတၢ်အိၣ်မူ ပမ့ၢ်ဘၣ်က့ၤကွၢ်ကဒါက့ၤ DKBA အတၢ်အိၣ်မူ လၢ KTLA အတၢ်အိၣ်မူန့ၣ် ဒ်သိးလီၤ. လၢညါခါ KTLA န့ၣ်, လၢညါခါ DKBA န့ၣ် ဘၣ်တၢ်လဲၤခးတံၢ်အီၤ, ဘၣ်တၢ်လဲၤခးတံၢ်အီၤ ကမၤပျိာ်အီၤ, ပှၤမၤပျိာ်တန့ၢ်ဘၣ်. အအံၤကကဲထီၣ်စးလၢ KTLA တဖုဒီး မၤဒီးဝဲကဲန့ၣ်လီၤ. ကဲကရၢမိၢ်ပှၢ်ဒ်လဲၣ်တကလုာ်လဲၣ်. တဲလၢဒုးအီၤလၢအထံကီၢ်ဒီးပှၤကလုာ်အဂီၢ်, အဖီၣ်စုကဝဲၤတဒူၣ်န့ၣ် မၤဖှိၣ်ဝဲမ့ၢ်တန့ၢ်ဘၣ်န့ၣ်, နသုဒုးအီၤလၢသုထံကီၢ်ဒီးပှၤကလုာ်အဂီၢ်လၢ ကျဲမတၤဒုတဘိလဲၣ်. ကျဲလၢသုဒုး ကျဲတၢ်ဖံးတၢ်မၤလၢသုမၤကဲကဲန့ၣ် သုမၤန့ၢ်မီၤစိရိၤ အဝဲဒၣ်ကလုာ်ဒူၣ်စိ အဝဲဒၣ် အသနူလဲလဲလီၤ. သုပၢတံၢ်ပာ်နာ်က့ သုးမီၤစိရိၤအသနူလဲလဲလီၤ. သုမ့ၢ်တဲလၢ KTLA အသုးခိၣ်ကျၢၢ်န့ၣ် အတၢ်ကမၣ်ဒိၣ်ဒိၣ်ထီထီ, မ့ၢ်န့ၣ် DKBA အတၢ်လီၤဖးလၢညါခါန့ၣ် အတၢ်ကမၣ်မတၤဒုအိၣ်လီၤ. ဟါ ပှၤကညီလၢအမၤလီၤဖးအပှၤကလုာ်န့ၣ် နသု, ပှၤကညီလၢအမၤဘၣ်ကီဘၣ်ခဲအပှၤကလုာ်န့ၣ် နသု, ပှၤကညီလၢအတနၢ်ပၢၢ်အပှၤကလုာ်တၢ်ကီတၢ်ခဲဘၣ်န့ၣ် နသု. ခဲခဲအံၤန့ၣ် သုဆိကမိၣ်န့ၣ်လၢသုကမျၢၢ်ထံဖိကီၢ်ဖိန့ၣ် အဆၢထၢၣ်ဃုာ်လၢသုဒီဒူၣ်န့ၣ် တနီၤနီၤမးတကနၣ်ဃုာ်သုလၢၤဘၣ်. နသုန့ၣ်အဂ့ၤလၢသုတဘၣ်လိၣ်ပာ်တဟၢဖီၣ်တၢ်စုကဝဲၤလၢၤဘၣ်, ပာ်လီၤက့ၤသုတၢ်စုကဝဲၤန့ၣ်, ဝံၤန့ၣ်သုဟံၣ်သုဃီအိၣ်လၢယိၤကီၢ်န့ၣ် အိၣ်ဖဲယိၤကီၢ်န့ၣ် အိၣ်လၢသုတၢ်ဂီၤခိၣ်တၢ်ဂီၤဝါမတၤလၢအိၣ်ဖဲဖဲန့ၣ်, ပှၤကညီတကလုာ်တလိၣ်ဘၣ်အခိၣ်အနၢ်လၢၤဘၣ်. ခိၣ်နၢ်အိၣ်နာ်က့ နဘၣ်ကီဘၣ်ခဲလီၤဒီး ခိၣ်နၢ်အိၣ်နာ်က့ နဘၣ်လီၤအါထီၣ်တၢ်ခိတၢ်သွဲလီၤဒီး တမၤဂ့ၤမၤဝါတၢ်ဘၣ်န့ၣ်, အနံၣ် 70 ဘျဲၣ်တကျၢၤသံတၢ်နီတမံၤမံၤဘၣ်, ဖှီၣ်သံယာ်ဂီၤ ကဲဒိၣ်လီၤလၢကစၢ်ဟံၣ်ဖိဃီဖိ, တဲလၢမၤလၢထံကီၢ်ဒီးပှၤကလုာ်အဂီၢ်, အထံအကီၢ်တဒိၣ်ထီဒီး လဲၤဒိၣ်ထီလၢပှၤတဒူၣ်ပှၤတထၢအဂီၢ်, တၢ်န့ၣ်မၤလၢပှၤကလုာ်အဂီၢ်, ပၢၢ်ဆၢပှၤကလုာ်, ပၢၢ်ဆၢဝဲဒၣ်ပယီၤမုၣ်အလံၣ်န့ၣ်, န့ၣ်မၤဒ်န့ၣ်ပယီၤလဲၤလဲၤ ဝံၤန့ၣ်ဒဲကဝီၤတဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်န့ၣ် အိၣ်ကနဲၣ်ဒီးကထၢၣ်န့ၣ် ဟဲလၢလၢပယီၤလဲၤလဲၤ, မ့မ့ၢ်ပှၤကညီတဒူၣ်န့ၣ်ကီးန့ၣ် အီပီ, တပံတကၠီၣ်ဘၣ်တၢ်လၢပှၤကညီန့ၣ်, ပယီၤမ့ၢ်ဟဲနုာ်လီၤလၢအဝဲသ့ၣ်ကျါလံ, ပယီၤမ့ၢ်ဆဲးလဲၣ်သးတစဲးတမှဲၤလံန့ၣ်, အဝဲဒၣ်ဟ တဘၣ်သးတၢ်ဘၣ်ဂ့ၤဂူာ်ဘၣ်, စံၣ်ဒီးလံ, ဒ်လံ. အခီပညီန့ၣ် သုပျဲန့ၢ်ပယီၤအလီၢ်, သုဟ့ၣ်ပယီၤတၢ်ခွဲးတၢ်ယာ်, တၢ်ဂ့ၢ်တၢ်ကျိၤကဲထီၣ်လၢတၢ်ဆါဟံၣ်ဂ့ၤလၢကၠိဂ့ၤ ပယီၤဟဲဒီးဟဲယၤ, ပတၢ်ခွဲးတၢ်ယာ်အိၣ် ပမ့ၢ်သ့ၣ်ညါဒီး သရၣ်တဂၤန့ၣ် တဲဒၣ်မတၤဒုမတၤဒု ပမ့ၢ်တစဲးဘၣ်ဒီး ပတစဲးဘၣ်ယၤ ပကဘၣ်ပျဲန့ၢ်ဝဲညီ ပကဘၣ်ဟ့ၣ်ဝဲညီတၢ်ခွဲးတၢ်ယာ် အလီၢ်တအိၣ်ဘၣ်. နသုလဲၤကွၢ်စၢ်ပဝဲဒၣ်ပှၤကညီဖိထီၣ်တၢ်ဆါဟံၣ်ပှဲၤဖျၢၣ်လဲၣ်, အိၣ်ကနဲၣ်ပယီၤကသံၣ်သရၣ်လီၤ, လၢအဒိၣ်အထီတဒူၣ်န့ၣ်, ဝံၤန့ၣ်ဆဲးလဲၣ်သးလၢပပှၤကညီဖိအမဲာ်ညါန့ၣ်, ဒီးပှၤကညီဖိတဒူၣ်အအီပီ, မ့မ့ၢ်လၢအကစၢ်ပှၤကလုာ်ကဒဲကဒဲန့ၣ် နၢၤဝဲဒၣ်ဂ့ၤမး, မ့ၢ်လၢအကစၢ်ပှၤကလုာ်ကဒဲကဒဲန့ၣ် တဲအလဲၣ်မး, မ့မ့ၢ်လၢကဘၣ်တိလၢပယီၤသ့ၣ်ဟီဒ်န့ၣ်, ကီၢ်ပူၤန့ၣ် တအါထီၣ်လၢၤဘၣ်, တအါထီၣ်လၢၤဘၣ်ဆိ, ပျဲပၠးန့ၢ်ပယီၤတၢ်ခွဲးတၢ်ယာ်လၢလၢပှဲၤပှဲၤပၠးန့ၣ်, အဝဲန့ၣ်န့ၣ် တၢ်လီၤတိၢ်လီၤကးလၢပှၤကညီဖိ, အဃိသတးန့ၣ် တၢ်ပှဲၤမံၤပှဲၤမံၤလဲၣ် နမ့ၢ်လဲၤကွၢ်ဝဲန့ၣ် အခိၣ်န့ၣ်မတၤတဂၤလဲၣ် ပယီၤ, တၢ်ကရၢကရိပှဲၤခါလဲၣ် အခိၣ်မတၤတဂၤလဲၣ် ပယီၤ, ပပှၤကညီတအိၣ်ပာ်နီတဘျီဘျီဘျီ. မ့မ့ၢ်လၢပှၤကညီတဒူၣ်အံၤဟီဒ်န့ၣ် ပာ်လီၤသးမ့ၢ် PhD ဧါ, မ့ၢ်မတၤဒု doctor လဲၣ်, မတၤတဂၤဒ်လဲၣ် မတၤဒ်လဲၣ်, မ့မ့ၢ်လၢကဘၣ်တိလၢပယီၤကီၢ်ဒ်န့ၣ် တိဝဲတဖျိနီတဂၤဂၤဘၣ်. သုလဲၤဟးသုဟးကွၢ်ဝဲ, နကွၢ်စၢ်လၢ ဘိးဝါသ့ၣ်အတၢ်ဆါဟံၣ်န့ၣ် အိၣ်ကနၣ် PDF doctor လဲၤလဲၤ တဘျီတခီၣ်ပှၤတဲပှၤန့ၣ် လီၤသးကညီၤသံလီၤ. ပပှၤကညီဖိမ့ၢ်လဲၤန့ၣ် တထိဒၣ်စဲးဟၢ တထိဒံးဝဲဒၣ်ဟၢ အဝဲဒၣ် တထိန့ၢ်ဝဲဒၣ်ဟၢ ပကတဲလဲၣ် ကသံၣ်လၢမၤဘျါအဆါဘၣ်. ခွဲးနမူသူခွဲးမသးဝဲယဲန့ၣ်လီၤ. ကီးပသူညါန့ၣ် မ့မ့ၢ်ပယီၤဖိမ့ၢ်လဲၤန့ၣ် ဝ့ၢ်ပြး တၢ်မဲာ်ချံန့ၣ်အိၣ်လၢပှၤကညီကျါလၢတၢ်လီၢ်ကိးတီၤဒဲးလီၤ. လၢကကၠိသရၣ်တကပၤဒီးအိၣ်လီၤ. လၢကသံၣ်သရၣ်တကပၤအိၣ်လီၤ. လၢပကျါသုးကျါအိၣ်လီၤ. လၢပပဒိၣ်ကျါဒီးအိၣ်လီၤ. တၢ်လီၢ်ကိးတီၤဒဲးန့ၣ် ပယီၤဟဲန့ၣ်ဟဲဂုာ်လီၤလၢပကျါန့ၣ် အိၣ်တၢ်လီၢ်ကိးတီၤဒဲးလီၤ. အဃိန့ၣ် သုကလဲၤန့ၢ်သုတၢ်သဘျ့ယဲလဲၣ်ဟါ. သုကစၢ်ဘၣ်န့ၣ် ကဲဘၣ်နီၢ်ဆၢလၢပယီၤတၢ်မဲာ်ချံဒံးတနီၤနီၤန့ၣ် နသုကွၢ်ဘၣ်စၢ်ဝါ ဘၣ်မနုၤအဃိသးလၢပှၤတဲခးဝဲဒၣ် အကၠၢဖၠၣ်ဂၤတခါအံၤလဲၣ်. အခီၣ်ထံးန့ၣ် မတၤတဂၤဟဲတ့ထီၣ်လဲၣ်. ပယီၤလဲၤတရိလီၤ. တုၤလၢခံန့ၣ် ထံၣ်လၢပပှၤကညီဖိသ့ၣ်တဖၣ်အီၣ်ဘၣ်အီဘၣ် ကျိၣ်စ့ဟဲနုာ်လီၤဒီဒူၣ်. ဝံၤန့ၣ် ပယီၤသ့ၣ်တဖၣ်န့ၣ် အကဘၣ်ပာ်လီၤစုကဝဲၤလၢပှၤကညီဖိအစုပူၤသ့ၣ်ညါဝဲဒၣ် လၢအတၢ်ဂံၢ်တၢ်ဘါသ့ၣ်တဖၣ်အဂီၢ်. အအံၤန့ၣ်မၤထီၣ်ဝဲကဲလဲၣ်. ပယီၤလဲၤယိၤမၤသကိးတၢ် ဝံၤလီၤဟဲတဲာ်ခဲက့ၤပပှၤကညီဖိ ဒ်သိးဒီးတၢ်ဒုးတၢ်ယၤသ့ၣ်တဖၣ်ကတ့တၢ်လၢတၢ်ဘၢၣ်စၢၤ နသုထံၣ်ဧါန့ၣ်. ပပှၤကညီဖိန့ၣ် ဘၣ်တၢ်သိအီၤလၢတၢ်ဘၢၣ်စၢၤခဲလၢာ်ခဲဆ့လီၤ. ဖဲန့ၣ်ယဲပူၤန့ၣ် ပှၤကညီဖိတနီၤနီၤန့ၣ် ခိၣ်နူာ်တအိၣ်ဘၣ်. လဲၤအိးထီၣ်ပၠးဝဲဒၣ်အခိၣ်အနၢ်အခံအိၣ်ဒံး. အနီၢ်ကီၢ်န့ၣ် တၢ်သ့ၣ်တဖၣ်န့ၣ် ပယီၤတၢ်မၤလဲလဲလီၤ. ဒီး KNU ခိၣ်နၢ်တနီၤနီၤလၢ မၤသကိးဒံးတၢ်လၢပယီၤသ့ၣ်တဖၣ်န့ၣ် အတၢ်ဖံးတၢ်မၤလဲလဲလီၤ. ပပှၤကညီန့ၣ် မ့ၢ်အီၣ်ဘၣ်န့ၣ် ပယီၤတစဲးနီတဘျီဘျီဘၣ်. အတမ့ၢ်ထဲလၢ နိုင်ငံရေး စစ်ရေးဘၣ်. တုၤဒၣ်လဲာ်လၢ နမၤ general စီးပွားရေး business နာ်က့န့ၣ် နမၤသကိးဘၣ်တၢ်လၢပယီၤန့ၣ် လၢအဝဲကစီၤကဖီထီၣ်နၤ အဝဲမၤအီၣ်ဘၣ်ခါန့ၣ် ငါလုပ်တာဘာတွေညာန့ၣ် အဝဲကိးပျုၢ်လီၤအသး. နမၤအီၣ်ဘၣ်ဘၣ်မး အကွၢ်နၤဘိကမုာ် အမ့ၢ်တကူၣ်နၤဘၣ်တသီ ကကူၣ်နၤတသီလီၤ. သုသ့ၣ်ညါ ပယီၤန့ၣ် ပပှၤကညီဖိအီၣ်ဘၣ်အီဘၣ်တစဲးဘၣ်. အ့ရှါကျဲန့ၣ်ဘၣ်လီၤ. တၢ်ခိတၢ်သွဲနုာ်လီၤတနံၤတနံၤန့ၣ် လၢအကလီၢ်လၢအကထိဝဲ မ့ၢ်ဧါ. ပယီၤဘၣ်သးပၢဝဲဒၣ်တၢ်လီၢ်ဝဲန့ၣ်အဃိန့ၣ် အမ့ၢ်မၤလီၤမၢ်ဝဲဒၣ်ဆံၣ်သူးသ့ၣ်မးဒီး ကပၢဘၣ်ဝဲဒၣ်. အဃိန့ၣ် တၢ်လၢအဝဲသ့ၣ်ကဘၣ်မၤဆံၣ်သူးန့ၣ် ကခးလၢကျိခးတနၢၤဘၣ်. အသ့ၣ်ညါဆံၣ်သူးန့ၣ် အဂံၢ်အဘါအိၣ်ထဲလဲၣ်. ဒီးပှၤကညီလၢဟဲမၤဝဲဒၣ်အကၠၢဖၠးတဒူၣ်န့ၣ်နာ်က့န့ၣ် တမ့ၢ်စ့ၢ်ကီးလၢ ဘိၣ်ဆံၣ်သူးသ့ၣ်တအိၣ်ထီၣ်ဝဲဒၣ်ဘၣ်. တရူးသ့ၣ်တဖၣ်ဟဲလီၤလၢကညီကီၢ် KNU ငါလီၤန့ၢ်ဝဲဟီၣ်ခိၣ်ဟီၣ်ဒ့း ဝံၤဟဲသူၣ်ထီၣ်ဒၣ်တၢ်သူၣ်ထီၣ် ဝံၤလၢမၤအီၣ်ဝဲဒၣ် scammer တၢ်ဖံးတၢ်မၤ ဝံၤန့ၣ်လၢခံန့ၣ် ပာ်သဲးသးလၢပပှၤကညီဖိခဲလၢာ်ခဲဆ့ကီၢ်ဒီတဘ့ၣ်န့ၣ် သုဆိကမိၣ်ပၠးစၢ်ဝဲမးန့ၣ် အအံၤန့ၣ် ကကါအံၤန့ၣ် ပပှၤကလုာ်န့ၣ် ကဘၣ်သူၣ်ထီၣ်လၢတၢ်ဘၢၣ်စၢၤလီၤလၢ တသ့ၣ်ညါသ့ၣ်ခီတၢ်နီတမံၤမံၤဘၣ် ဘၣ်ဃးဒီးလၢ ပှၤတီၢ်ပှၤညီ ပှၤဟးလံၣ်အီၣ်ပှၤကျိၣ်ပှၤစ့ ဘၣ်ပှၤကတဲလၢ BGF န့ၣ် မၤဝဲဒၣ်ဟၢ လုံခြုံရေး, ဘၣ်အဝဲမၤ လုံခြုံရေး တဒူၣ်န့ၣ်အိၣ်လၢဟၢ တၢ်သူၣ်ထီၣ်ချၢလီၤ. လၢတၢ်ကိးပူၤန့ၣ် တရူးလၢ အလံၣ်အီၣ်ဒၣ်ကစၢ်ပှၤကလုာ်ဟဲလီၤမၤအီၣ်လၢန့ၣ် တီၢ်လိာ်သးမၤဒၢၣ်လိာ်သးမးန့ၣ် BGF လၢတၢ်ချၢတနီၤနီၤမးတသ့ၣ်ညါဘၣ်. လၢဟဲလီၤလၢ social media ပူၤ တနီၤနီၤစံၣ်ဖျိးထီၣ်လၢတၢ်လီၢ်တၢ်ကျဲဝဲန့ၣ် မ့ၢ်တဲဖျါထီၣ်မးပှၤသ့ၣ်ညါက့ၤ ဝံၤန့ၣ်တရူးကစၢ်ဟဲမၤ, ပယီၤကစၢ်ဟဲမၤ, ဝံၤန့ၣ်ပျၢ်လီၤကဒါဝဲထီၣ်လၢယ့ လၢခဲဃုသ့ၣ်ညါတၢ်, ဝံၤန့ၣ်တၢ်သ့ၣ်တဖၣ်လၢမၤဝဲတဂ့ၤတဝါဘၣ်န့ၣ် ပဲာ်ထီၣ်လၢပှၤကညီဖိခိၣ် လၢတမ့ၢ်ထဲလၢပှၤကညီကီၢ်တခါဘၣ် တၢ်ဂ့ၢ်တဒူၣ်ကဲထီၣ်န့ၣ်, တၢ်ဂ့ၢ်တဒူၣ်ကဲထီၣ်န့ၣ်လၢ ရခၢၣ်နာ်က့ပအိၣ်လီၤ လၢကချ့ၣ်ဆ့ လၢထံဆၢကီၢ်ဆၢန့ၣ် ကယဲၢ်မ့ၢ်တၢ်လၢ ဝဲဒၣ်န့ၣ် ပယီၤန့ၣ် ဟးသွ့လီၤပာ်ဝဲဒၣ် အတၢ်တခါတခါလၢ ပကတဲလဲၣ်, လၢခံန့ၣ် ယကပှၤတဒူၣ်ယကဆိၣ်ကဲဘၣ်ဒ်လဲၣ်, ပှၤတဒူၣ်န့ၣ် ယကဘၣ်ဃုန့ၢ်အတၢ်ကမၣ်ဒ်လဲၣ်, ပယီၤန့ၣ်မၤလီၤပာ်အဖျဲထံထံဆးဆးလံ. ကဲသိးဒီးသမင်ထိုတဲန့ၣ် တူၢ်လိာ်တခါ, ပယီၤန့ၣ် အစစ်ရေးန့ၣ် မ့ၢ်တဂ့ၤဘၣ်နာ်က့န့ၣ် အနိုင်ငံရေးလၢအဂဲၤဝဲဒၣ်ခဲခဲအံၤန့ၣ် ဖးဂ့ၤညါ လၢပကဘၣ်လူၤကၠီၤဝဲဒၣ် အဝဲသ့ၣ်တၢ်ဖံးတၢ်မၤတဒူၣ်န့ၣ် ပကဘၣ်ဃူဘၣ်ဖိးမးပမၤကန့ၢ် ဝဲအံၤတမ့ၢ် ပာ်ဆံးအါလၢမ့ၢ်အီၤလဲၣ်န့ၣ် အစခါလီၤတဖျၢၣ်ဝံၤတဖျၢၣ် ခံဖျၢၣ်သၢဖျၢၣ် ပှၤဝဲဒၣ်န့ၣ် ပှၤကဲထံကီၢ်ပဒိၣ်, ပှၤအိၣ်ဒီးပှၤထံပှၤကီၢ်, နသုန့ၣ်သုကဲဒၣ် terrorist တခါလၢသုထီဒါသုပဒိၣ်လီၤ. သုကမၤတၢ်တကဲသိးလၢသုတဲ ပျၢ်သးသးလၢ social media အဃိန့ၣ် သုမၤတန့ၢ်နီတထံၣ်ဒံးဘၣ်. သုကမၤအဂီၢ်နာ်က့န့ၣ် ထံဂၤကီၢ်ဂၤပဒိၣ်ထီၣ်ခးသုမ့ၢ်အိၣ်မးသုမၤကညီလီၤ. အဝဲန့ၣ်သုကဘၣ်သ့ၣ်ညါ ဝဲအံၤခဲခဲအံၤန့ၣ် သုတဃူတဖိးဘၣ်လ့ၤတက့ၤန့ၣ် နသုမၤဒုၣ်ဒါတန့ၢ်ဘၣ်. သုတဲဂ့ၤတဲဝါလၢ social media ကဟ့ၣ်လီၤသးဆၣ်န့ၣ် ဟ့ၣ်လီၤသးအီၤဖျၢၣ်တကထိခံကထိ သုမၤတၢ်အမိၢ်လံၤမိၢ်ပှၢ်မ့ၢ်တကဲထီၣ်ဘၣ်န့ၣ် နသုကဲဝဲဒၣ် ပှၤနါကိၤပှၤကလီကလီလၢသုထံကီၢ်ဒီးပှၤကလုာ်အဂီၢ် သုပၢၢ်ဆၢတၢ်နီတမံၤမံၤဘၣ် နဝါ အအံၤဖဲဖဲမဟါကၢၤန့ၣ် လၢ DKBA တကပၤ ဆှၢက့ၤဝဲဒၣ်တရူးအဂၤ 20 ဘျဲၣ် လၢသုးက့ဃုနီၤန့ၣ် တမ့ၢ်လၢသုးက့ 7 တကပၤ ရွှေကုက္ကိုဘၣ်, လၢသုးက့ 6, ဆှၢက့ၤဝဲဒၣ် တြီၤဂၤ 20 ဘျဲၣ်လၢယိၤစုပူၤ, အန့ၣ်တၢ်ဖံးတၢ်မၤတဒူၣ်န့ၣ်န့ၣ်, နလဲၤသံကွၢ်ဝဲအဝဲသ့ၣ်, BG ဝဲဒၣ် DKBA တသ့ၣ်ညါတၢ်ဂ့ၢ်တၢ်ကျိၤနီတမံၤမံၤဘၣ်. လၢတၢ်ဂ့ၢ်တၢ်ကျိၤထီၣ်လၢ social media ခိၣ်လၢအဝဲသ့ၣ်တီၢ်ဝဲညီ မၤဒၢၣ်ဝဲညီမး, ဖဲန့ၣ်မးန့ၣ် ပှၤသ့ၣ်တဖၣ်န့ၣ် ပှၤကညီလၢအထီဒါဝဲဒၣ်အကီၢ်ပဒိၣ်န့ၣ် အကဲ terrorist လဲၤလဲၤလီၤ. KNU န့ၣ်နာ်က့ကဲဝဲဒၣ် ပှၤပူထီၣ်ပူလီၤတၢ်လီၤ. KTLA ကဲပှၤပူထီၣ်ပူလီၤတၢ်လီၤ. BGF ကဲပှၤပူထီၣ်ပူလီၤတၢ်လီၤ. ရခၢၣ်ကယဲၢ်မ့ၢ်ပှၤကညီလၢထီဒါက့ၤကီၢ်ပယီၤပဒိၣ်န့ၣ် ကီၢ်ပယီၤပဒိၣ်ပာ်ကဲဝဲဒ်န့ၣ်လီၤ. နကိးမးတဝဲ, နထီဒါနပဒိၣ်ဝဲ, နအိၣ်လၢကီၢ်ပယီၤပူၤနအိၣ်တသ့ဘၣ် ပှၤတဲသု, သုထီဒါသုပဒိၣ်. အဃိန့ၣ် သုကဘၣ်ပလီၢ်သးတခါ ပှၤတပာ်သုလၢသုအိၣ်ဒီးသုထံသုကီၢ်ဘၣ်. သုထံသုကီၢ်တအိၣ်ဘၣ်. တၢ်ပာ်ပနီၣ်သုတအိၣ်ဘၣ်. လၢသုကစၢ်န့ၣ် ပရခၢၣ်စ့အိၣ်, ပကညီကီၢ်အိၣ်, သုကစၢ်လီၤပာ်လီၤသး, သုန့ၢ်မတၤဒ်လဲၣ်. သုတန့ၢ်တၢ်နီတမံၤမံၤဒံးဘၣ်. အဃိန့ၣ် သုကဘၣ်ဂုာ်ကျဲးစၢးလၢ basic ဒ်လီၤ. မ့ၢ်ဒီးမးသုတထီၣ်ဒံးဘၣ်. တဘၣ်လိၣ်ဆိကမိၣ်လၢသုကထီၣ်လၢတၢ်ဖီခိၣ်တဂ့ၤ. အယၤဝဲသ့ၣ်မၤဝဲဒၣ်န့ၣ် KTLA တဖုတဂ့ၤဘၣ်တဂ့ၤဘၣ် တမျးမ့ၢ်မတၤလဲၣ်. Okay, KTLA တဖုန့ၣ် ပကနိးထိးဝဲ ပကတဲလၢ ခီဖျိလၢနသုးခိၣ်န့ၣ် မၤတံာ်တာ် KNU အတၢ်သူၣ်ထီၣ်ထံသူၣ်ထီၣ်ကီၢ်, မၤလၢတဂ့ၤ နသုတၢ်ကရၢကရိန့ၣ် ဟးထီၣ်က့ၤ, ဟ့ၣ်ပှၤမုၢ်နံၤမုၢ်သီလၢသုကသူၣ်ထီၣ်သုထံသုကီၢ်လၢကန့ၢ်လၢနံၣ်မနုၤလဲၣ် တဲတထံ သုတပံသုကၠီၣ်နီတဒူၣ်ဘၣ်. ကစၢ်တမၤဘၣ်. တၢ်ဃူတၢ်ဖိးတလီကီဘၣ်. ဟးခွဲးလၢတၢ်ခိတၢ်သွဲတဒူၣ်န့ၣ်, အီၣ်တူၢ်အီၣ်ကလိၤလီၤကမျၢၢ်န့ၣ်, လံၣ်အီၣ်ကမျၢၢ်ထံဖိကီၢ်ဖိန့ၣ်, လံၣ်အီၣ်န့ၣ်လံၣ်အီၣ်ခီ, သုလံၣ်အီၣ်ဒီးကဝဲဒၣ်လၢအမုၣ်ကမဲဖိဃဲတဒူၣ်န့ၣ် သုကဒဲဘၣ်သံခိၣ်လီၤစိခံဘီတချီအံၤတဲသု အအံၤအဝဲ DKBA ကဆှၢက့ၤပှၤကညီအဂၤ 20 ဘျဲၣ်န့ၣ်, အစံးဝဲဒၣ်တဂၤတဂၤန့ၣ် ပှၤတီၢ်ယါန့ၣ် အချၢန့ၣ်, အချၢန့ၣ်, အချၢန့ၣ် ပှၤတီၢ်ညါနီၤ, ပှၤတီၢ်ပှၤမၤဒၢၣ်ညါန့ၣ်, အန့ၣ်န့ၣ် နသံယိၤသံကွၢ်ဝဲသ့ၣ်န့ၣ် မတၤမၤဒၢၣ်လဲၣ်, တရူးတကကီၢ်တရူးလီၤ လံၣ်အီၣ်လိာ်သးန့ၣ် လၢသူၣ်ဃိၣ်သးဖျၢၣ်န့ၣ် ဒီဒူၣ်ဒီထၢခဲခဲအံၤ အဃိန့ၣ် ပပှၤကညီလၢဖီၣ်စုကဝဲၤသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုတဘၣ်ပာ်လၢသုကစၢ်ထံကစၢ်ကီၢ်ပူၤ တမ့ၢ်တၢ်လၢအဂ့ၤဘၣ်. တၢ်န့ၣ်ကွဲးဒၣ် human rights, human trafficking, ပှၤထီဒါလၢဟီၣ်ခိၣ်ဒီတဖျၢၣ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် လၢပှၤမၤခါသုတသ့ၣ်ညါဘၣ်နာ်က့ ကဲသုသ့ၣ်ညါလံ. ဂုာ်ကျဲးစၢးဃုမၤလီၤမၢ်မၤလီၤစှၤ သုကျဲလၢသုကမၤကဒါ, သုကျဲလၢသုကမၤန့ၣ် အိၣ်ဒီဒူၣ်ညါ. လၢပှၤတဲသုလၢပှၤတဒူၣ်ပှၤကလဲၤဖီလီၤ ပှၤမတၤလဲၣ် တရူးဟဲလီၤလၢမဲၢ်စီၤလံမတၤဒု, ဟဲလီၤဒၣ်ဝဲ. သုတၢ်ဖံးတၢ်မၤအိၣ်လၢသုကဘၣ်မၤဂ့ၤထီၣ်သုတၢ်လီၢ်တၢ်ကျဲ သုကီၢ်သူလ့ၤန့ၣ်, မၤစဲးမၤ, တၢ်တဂ့ၤဘၣ်န့ၣ် မၤလီၤစှၤ, တၢ်တမ့ၢ်ဘၣ်န့ၣ် ဖျိးကွံာ်. သုးက့ဃုလၢဝဲတကပၤန့ၣ် ခဲခဲအံၤ ပှၤမၤအကလိၤမတၤဒု အကလိၤပှၤဖျိးဝံၤလၢာ်လံ. လီၤလီၤဆဲးခဲခဲအံၤန့ၣ် အဃိန့ၣ် တၢ်လၢပမၤတသ့ဘၣ်တအိၣ်ဘၣ်, ပတမၤဒံးဘၣ်လီၤအအိၣ်, ဝံၤန့ၣ် တၢ်လၢပှၤအကဲထီၣ်သးပတသ့ၣ်ညါဘၣ်, ခဲခဲပသ့ၣ်ညါလံ, မၤဂ့ၤထီၣ်သကိးသု. တလိၣ်လၢ အဝဲဒၣ်ဟ နၤနမၤတၢ်ခါန့ၣ် ယၤယမၤတၢ်တခါန့ၣ် ဘၣ်လဲၣ်ညိထိလိာ်သးတဝဲ. အအံၤလၢ BGF တကပၤနာ်က့န့ၣ် အဖီၣ်န့ၢ်ဝဲဒၣ် scammer တဒူၣ်န့ၣ် ကိးနံၤဒဲးလီၤ, ဆှၢလၢယိၤလီၤ. လၢပှၤကညီတနီၤတဲပျံၤပျးတၢ်, တရူးကလဲၤလီၤခးလီၤ, တရူးန့ၣ် အပှၤန့ၣ် ပှၤလံၣ်အီၣ်အါလံ, Cambodia န့ၣ် ပှၤလံၣ်အီၣ်အါလံ, စင်္ကာပူန့ၣ် ကလံၣ်အီၣ်, နသုထံဖိကီၢ်ဖိန့ၣ် အဝဲဒၣ် ပှၤလဲၤကွဲန့ၢ်လွဲန့ၢ်အီၤ ပှၤလံၣ်န့ၢ်အီၤနာ်က့န့ၣ် အဝဲသ့ၣ် အဝဲပှၤမ့ၢ်တဲန့ၣ် အကစၢ်ဟဲသ့ၣ်ပာ်, ဒီးပှၤလံၣ်န့ၣ် ပှၤကညီဒုး နအိၣ်လၢနထံနကီၢ် နမ့ၢ်ဖှီၣ်မ့ၢ်ယာ်ဒုး ပှၤမ့ၢ်လံၣ်နၤဒီး ပှၤမ့ၢ်တဲလၢနန့ၢ်စ့ကဂ့ၤဒုး နဘၣ်သးလဲၤဝဲတၢ် နဘၣ်သးကဲဒိၣ်ကဲထီ နဘၣ်သးအီၣ်တၢ် နဘၣ်သး support န family ယဲ ပနၢ်ပၢၢ်လီၤ. နဲဒိးကွဲးကီၤလၤဝါန့ၣ် အခီပညီကဲလဲၣ်, ကွဲးမ့ၢ်ရှင်း I mean, the grass can always greener. အီ တ နီၣ်န့ၣ် အတလါထီဘိဘၣ်ယဲန့ၣ်ဧါ. on the other side, so I get where you coming from. But human got to be human, got to be human. Understand? But some of the stuff, they're not doing it. And they don't even know the people are doing it. ပမ့ၢ်ဘၣ်တဲန့ၣ် ပှၤကညီန့ၣ် ပှၤကဟဲမၤစံးပှၤယဲလၢတၢ်လီၢ်တၢ်ကျဲ ပှၤကဟ့ၣ်အီၤထဲး ငါလီၤဝဲဒၣ်ဟီၣ်ခိၣ်လီၢ် ပှၤတ့ထီၣ်တၢ်သူၣ်ထီၣ်, တၢ်သူၣ်ထီၣ်ဖျၢၣ်န့ၣ် ပှၤမၤမတၤဒု မၤမတၤဒု တသ့ၣ်ညါနၢ်ပၢၢ်ဘၣ်. တၢ်တကျၢၤလဲၤကျၢၤလဲၣ်နီတဂၤဂၤအံၤ, ဘိၣ်ဆံၣ်သူအီၤတကျၢၤလဲၤကျၢၤလဲၣ် သ့ၣ်ညါလၢစံးပှၤယဲ, ဘိၣ်မီၣ်သိး, ဘိၣ်စတံ, တၢ်တဒူၣ်န့ၣ် တမ့ၢ်အကျၢၤလဲၤကျၢၤလဲၣ်ဘၣ်ဒီး ပှၤမ့ၢ်တဲအီၤလၢ ငါလီၤန့ၢ်ယၤဟီၣ်ခိၣ်ဝဲအံၤ, KNU မ့ၢ်ဟဲစဲမံၤ, ရီကၠၢက့ၤလၢကွဲၤထူဝ့စဲမံၤလီၤဒီး ခ့ခ့ဖးအမတၤဒ်လဲၣ်ဒ်န့ၣ် ငါလီၤန့ၢ်ဝဲဟီၣ်ခိၣ်န့ၣ်, KNU လီၤဒီး ဒီးပှၤကညီဟဲမၤလၢလၢ BGF တၢ်လီၢ် ဟဲမၤလၢလၢ DKBA တၢ်လီၢ်ဒီး DKBA လၢ BGF ဟံးန့ၢ်အီၤတၢ်ဘံၣ်တၢ်ဘၢန့ၣ်, ဒီးငါဝဲဒၣ်ပှၤတဒူၣ်န့ၣ်ဒီး ဟ့ၣ်ဝဲဒၣ် BGF ခိၣ်နၢ်ကျိၣ်အစ့, ဟ့ၣ်ဝဲဒၣ် DKBA ခိၣ်နၢ်ကျိၣ်အစ့ဒီး DKBA ခိၣ်နၢ်ဒီးပျဲလီၤဝဲဒၣ်အပျၢ်အပှၤလၢလၢလဲၤခိးဝဲဒၣ်ဂ့ၤန့ၣ် တၢ်ဂ့ၢ်တၢ်ကျိၤလၢပှၤကညီဖိမၤန့ၣ် ပတဲန့ၣ်လီၤ. လၢကတီၢ်သံတီၢ်မူပှၤကညီကဲသိးဒီးလၢ အဝဲသ့ၣ်မၤလိာ်သးကဒဲကဒဲန့ၣ် အတအိၣ်ဘၣ်. တၢ်သးဟဲကဲထီၣ်သးလၢပတၢ်လီၢ်တၢ်ကျဲ, ပကညီဖိအမၤခးသးလၢအမံၤဒီး ဟးဝဲဝဲယဲယဲန့ၣ်န့ၣ်, တၢ်မ့ၢ်သးပကဘၣ်ဃု solution, ပကဘၣ်ဃုတၢ်ကျဲ, ပကဘၣ်ဃုအစၢ ခဲကဲတၢ်ဘၣ်ဟဲဘၣ်ဒိဘၣ်ထံးညါဒီတကလုာ်ညါဒီး, ဟိးထီၣ်မးတဘူၣ်နီတဂၤဂၤ, ဟိးထီၣ်ကဘူၣ်ယဲလီၤ. န ယိၤကဟိးထီၣ်ဒူဒူကကွီၤဒီးယိၤပၢ်, တရူးကဟိးထီၣ်ဒူဒူကကွီၤ, ယိၤတရူးပၢ်, ပယီၤဒီးတရူးမၢဖီၣ်, ပယီၤပၢ်လၢပှၤကျါ, ပယီၤကလဲၤဟိးထီၣ်ဒူဒူကကွီၤလၢကျဲမနုၤလီၤ. KNU အကလဲၤဖီၣ်ဘိၣ်ဆံၣ်သူကမၤဝဲဒၣ်ကကါ မၤဝဲယဲလီၤ. အဝဲသ့ၣ်ကစၢ်ပၢ်, ပှၤကိးဂၤဒဲးပၢ်ဃုာ်လၢ guy ဝဲန့ၣ် အဃိန့ၣ် တၢ်ဝဲအံၤန့ၣ် တမ့ၢ်လၢတၢ်တခါလၢဘၣ်လီၤသူၣ်ဒိသးဘၣ်ဒိဘၣ်ပျံၤဘၣ်ဖုးလီၤတိၢ်ဘၣ်. တၢ်တဂ့ၤဘၣ်န့ၣ် မၤဂ့ၤထီၣ်က့ၤ. တၢ်လီၢ်တၢ်ကျဲဝဲန့ၣ် KNU မ့ၢ်တငါလီၤဘၣ်, တၢ်ဖံးတၢ်မၤဝဲအံၤနာ်က့ အကဲထီၣ်တသ့ဘၣ်. သုသ့ၣ်ညါ တၢ်ကိးခါဒဲးလၢကကဲထီၣ်ကသ့န့ၣ် အခီၣ်ထံးခီၣ်ဘိကဘၣ်အိၣ်, အအိၣ်အဃိသတးန့ၣ် အကဲထီၣ်သ့. ပှၤကညီလၢအဝဲကဲ manager လၢခ့ဖးန့ၣ်မတၤတဂၤလီၤ, ရီကၠၢခံအဖိခွါန့ၣ် ကျိၣ်စ့အိၣ်ဒီဒူၣ်ဒီထၢ ကဲ manager လၢခ့ဖးတၢ်လီၢ်နီတကရိညါ, အန့ၣ်အဝဲသ့ၣ်န့ၣ်ဘၣ်ဆဲးလၢမတၤတဂၤလီၤ, ဘၣ်ဆဲးလၢကရၢမိၢ်ပှၢ် ဘၣ်ဆဲးလၢ KNU လီၤဒီး, အဃိန့ၣ် ခဲခဲအံၤန့ၣ် တၢ်လၢပကဘၣ်မၤန့ၣ်, ပကဘၣ်ဃူကဘၣ်ဖိး ဘၣ်ဆဲးထီၣ်တပူၤဃီ ဘၣ်မနုၤအဃိသးလၢပိာ်တ့ၢ်ဝဲသ့ၣ် ပိာ်ဆံၣ်သူသ့ၣ်မံမုာ်အီၣ်ဝံၣ်လီၤ. မတၤဂၤမးကပျးသးလၢအဝဲသ့ၣ်ဖီခိၣ်တဒူၣ်မးတန့ၢ်ဘၣ်, တအိၣ်ဘၣ်. အဘၣ်လၢပှၤကိးဂၤဒဲးပာ်လၢအဝဲသ့ၣ်ကျါအံၤ တရူးခဲလၢာ်ဖုရူလၢၡူးခိၣ်ခဲခးတၢ် မုၢ်လၢ်တဂ့ၤ. ယိၤခဲပာ်ဖှိၣ်လၢတရူး ပှၤတဲသးပှၤတဲဒီးတရူးလၢယိၤတခဲပာ်ဖှိၣ်တၢ်သးခဲခးၡူးခိၣ်ကိၣ်, ယိၤမၤကဘီကဘူၣ် အအံၤယိၤပၢၤကီၢ်အဖီၣ်န့ၢ်ဝဲဒၣ်သၢဂၤ, လၢအဖျါလၢမၤလၢၡူးခိၣ်ကိၣ်တၢ်မၤမ့ၢ်ဧါ, တၢ်တခါလၢအဘၣ်ဒိဘၣ်ထံးဝဲဒၣ်ယိၤကီၢ်ဖးဒိၣ်ညါ, ဘၣ်မနုၤအဃိသးလၢပှၤသၢဂၤန့ၣ် ပှၤတပာ်လၢထီၣ်ပူၤဘၣ်, ပှၤက့ၤပာ်လၢကီၢ်ရ့ၣ်လီၤ. သုက့ၤဆိကမိၣ်ဒၣ် အလီၢ်ခံန့ၣ် ပှၤသၢဂၤအလီၢ်ခံန့ၣ် မတၤတဂၤအိၣ်လဲၣ်. ခိၣ်နၢ်လၢယိၤကီၢ်ပှၤဒိၣ်ထီမ့ၢ်တအိၣ်ဘၣ်န့ၣ် တၢ်သၢဒုန့ၣ် ပှၤလဲၤပာ်လၢလၢထီၣ်ပူၤလံမ့ၢ်ဧါ. ဖဲတယံာ်ဒံးဘၣ် ပှၤတဲသုအဝဲဒၣ်ပှၤချုးန့ၢ်ယိၤပၢၤကီၢ်သၢဂၤလၢလၢပၣ်ဃုာ်လၢလၢ အကဟ scammer ကျါန့ၣ် နဆိကမိၣ်ပာ်လၢထီၣ်ပူၤန့ၣ် ပှၤက့ၤပာ်လၢကီၢ်ရ့ၣ်န့ၣ် တၢ်ဝဲအံၤန့ၣ် ပှၤကမၤ ပှၤကမၤ ပှၤကအီၣ် ပှၤကတဲယဲယဲအံၤလီၤ. နဝဲတဒူၣ်ကတဲယဲသိးဒီးလၢတၢ်ဂ့ၢ်တၢ်ကျိၤန့ၣ် ယဲသိးဒီးလၢကပှၤထီၣ်သး ဟဲလီၤလၢလၢတရူး television ပူၤ ဟဲလီၤလၢ Malaysia television ပူၤ ဟဲလီၤလၢ Singapore television ပူၤ ဟဲလီၤလၢ Cambodia television ပူၤ ခဲလၢာ်ခဲဆ့ဟဲလီၤလၢ television အဝဲဒၣ်ထံဂၤကီၢ်ဂၤ television ပူၤ ထံဂၤကီၢ်ဂၤကိးဂၤဒဲးလီၤ စးထီၣ်ဟူးဂဲၤဝဲဒၣ်တစဲးတမှဲး. ဘၣ်ဆၣ်သနာ်က့န့ၣ် သုဘၣ်ကွၢ်ကဒါ တၢ်လီၢ်တၢ်ကျဲဝဲန့ၣ် ပှၤဘျၢလီၤစ့ကီၢ်ပှဲၤဘ့ၣ်လဲၣ်. ကီၢ်လၢလၢမ့ၢ်လဲၤဘျၢလီၤဘၣ်စ့ဝဲန့ၣ် အကလဲၤဟူးကလဲၤဂဲၤ ဒူဒူကိးကိးန့ၣ် မၤဝဲဘူးဧါ, ကဘၣ်မၤဝဲဒၣ်ကဲလီၤ. Okay တၢ်တခါန့ၣ်တဂ့ၤဘၣ်. ပကမၤကဲအံၤ တပီသကိးလိာ်သး. နဲနတၢ်လီၢ်တၢ်ကျဲန့ၣ် ပှၤမၤတၢ်ဒ်န့ၣ် ဟးလူၤဃုဖီၣ်လီၤစှၤအီၤ. နဲနတၢ်လီၢ်တၢ်ကျဲန့ၣ် ပှၤမၤတၢ်ဒ်န့ၣ်မ့ၢ်ထံၣ်န့ၣ် ဟးလူၤဃုဖီၣ်လီၤစှၤအီၤ. ဝံၤန့ၣ် ပကဆှၢတၢ်လၢယိၤအိၣ်, ကဲသိးယိၤနာ်က့လၢ အလီၢ်ကီတၢ်မ့ၢ်တၢ်တီလၢထံလီၢ်ကီၢ်ပူၤ, ဘၣ်မနုၤအဃိသတးလဲၣ် ပှၤဟဲကိးဂၤဒဲး ပှၤဟဲ visa လၢယိၤကီၢ်ဝံၤမး ပှၤခီဂီၤထံကျိဝၣ်အဃိန့ၣ်, အဟးဂီၤလၢယိၤအမံၤအဃိန့ၣ် လၢတရူးဧါ ပယီၤဧါ, အဝဲဒၣ်ပှၤကညီဧါ တဒူၣ်အံၤဟီဒုန့ၣ်, ကဲသိးဒီးယိၤတီၣ်ထီၣ်ဖျါအီၤန့ၣ် အကဆှၢန့ၢ်ဝဲဒၣ်ယိၤ, တနံၤန့ၣ်သၢဂၤလွံၢ်ဂၤ, တနံၤန့ၣ်အဂၤ 20, တနံၤန့ၣ်ယဲၢ်ဂၤဃုဂၤ, ကဖျါလၢအီၣ်ပှၤတဒူၣ်န့ၣ် အမၤတၢ်မၤလီၤမၢ်. ပှၤမၤအီၣ်မၤအီယဲန့ၣ်လဲၤလဲၤလီၤ. နၢ်ဟူဧါ. ခဲကဲန့ၣ် ကီၢ်ပယီၤန့ၣ် တမ့ၢ်လၢကီၢ်ပယီၤန့ၣ် တမ့ၢ်အမံၤမုာ်သၣ်မုာ်, တၢ်ဂ့ၢ်တၢ်ကျိၤကဲထီၣ်သးယဲန့ၣ်န့ၣ်, တမ့ၢ်တၢ်လီၤကမၢကမၣ်, တမ့ၢ်တၢ်လီၤကမၢကမၣ်ဖးဒိၣ်ကံလၢလၢထံဂၤကီၢ်ဂၤအံၤ, အိၣ်ဒၣ်တၢ်လၢ တဲနၢၤလၢသဒ့ ဝဲတဒူၣ်ဒီးဘၣ်ဟးဖီၣ်ဒီးဟးဖီၣ်ဘျီဟးဆှၢ, ဆှၢလီၤဒီးယိၤတဲအီၤ ပှၤတဒူၣ်အမၤတၢ်မၤကနၣ်မၢ် အပှၤမၤ, အကလဲၤကအီၣ်ကဲန့ၣ်လီၤတဲသု, ဒီးတၢ်ပၢၢ်ဆၢနာ်က့ ကလဲၤယဲန့ၣ်လီၤ. ပှၤကညီလၢလၢ အဝဲဒၣ် အဆီၣ်ထွဲဝဲဒၣ် တၢ်ပၢၢ်ဆၢလၢမုၢ်မဆါတနံၤညါအံၤ လီၤဆီဒၣ်တၢ်ပှၤကညီလၢ အလူၤခံ NUG, NUG ထီၣ်ပိၢ်ရ့ၣ် စီၣ်ယူ မင်းအောင်လှိုင် ဘယ်တော့မှ မကျဆုံးဘူး။ မင်းအောင်လှိုင် သေမယ်ဆိုရင် မသိဘူးနော်။ သူ့နေရာမှာ တခြားလူ တက်လာခဲ့မယ်ဆိုရင်ပေါ့။ မင်းအောင်လှိုင် ကိုယ်တိုင်ဆိုရင် ဘယ်တော့မှ မကျဆုံးဘူး။ NUG အဖွဲ့အစည်းထဲမှာလည်း မင်းအောင်လှိုင်နဲ့ လုပ်တဲ့လူလည်း ရှိတယ်။ ငါတို့ ကရင်ခေါင်းဆောင်တချို့တွေလည်း တော်လှန်ရေး အောင်မြင်မှာကိုလည်း တအားကြောက်ကြတယ်။ အခုက သူတို့စစ်တပ်တာ ပြည်သူ သူတို့ကို အပြစ်မမြင်အောင် သူတို့တိုက်ကြတာ။ သူတို့စီးပွားရေးလုပ်တာ တစ်ပိုင်းပဲ၊ စစ်တပ်တာ တစ်ပိုင်းပဲ။ သူတို့အချင်းချင်းတောင်မှ စကားမပြောကြဘူး၊ မဆွေးနွေးဘူး။ နိုင်ငံထူထောင်မလား၊ နိုင်ငံထူထောင်မလား၊ ပြည်ထောင်စုထူထောင်မလား၊ တစ်ယောက်နဲ့တစ်ယောက်တောင်မှ စိတ်ထားမတူကြဘူး။ သူတို့ ဘယ်လို စစ်ရေးအောင်မြင်မလဲ၊ နိုင်ငံရေးအောင်မြင်မလဲ။ မအောင်မြင်နိုင်ဘူးလေ။ KNU ထဲမှာလည်း နင်တို့ထင်တာ၊ အော် ငါတို့က ပြည်ထောင်စုသွားမယ်။ တချို့လူတွေက အဲ့ဒီ ဟို တပ်မဟာခေါင်းဆောင်တွေက တချို့လည်းပြောတယ်၊ အော် ငါတို့ ပြည်ထောင်စုသွားမယ်။ တချို့တောင်မှ နင်သွားမေးကြည့်။ ပြည်ထောင်စုဆိုတာ ဘာလဲ သူတို့မသိဘူး။ ဒေါ်နီ ဒီလိုမျိုးပြောတယ်၊ ကွယ်ထူဝင်း ဒီလိုမျိုးပဲပြောတယ်။ သူတို့ ကွယ်ထူဝင်းနဲ့ ဒေါ်နီ နောက်ကို သူတို့လိုက်ပြောတာ တစ်ခုပဲရှိတယ်။ ဘာမှ နိုင်ငံရေး နားမလည်ဘူး သူတို့။ ငါတို့ ကရင်ခေါင်းဆောင်တွေဆိုရင် ပြန်စဉ်းစား။ သူတို့ လူငယ် ခေါင်းဆောင်မဖြစ်လာဘူးဆိုရင် ငါတို့ ကရင်လူမျိုးတွေကတော့ ဒုက္ခထဲမှာ နေနေရတုန်းပဲနော်။ ဘယ်တော့မှ ငါတို့နဲ့ ငါတို့ ဒုက္ခသည်နဲ့ မဝေးကွာဘူး သိလား။ ဒုက္ခသည်ထဲမှာပဲ ငါတို့ နောက်ထပ် အနှစ် 50 ဆက်နေရဦးမယ်။ ဒါတကယ်။ ဒီလို စစ်ရေးမျိုး နိုင်ငံရေးမျိုး သွားမယ်ဆိုရင် ဒီလိုပဲ သွားရမယ်။ ယကတဲသု ပှၤမၤအီၣ်ဆၣ်ဒ်အံၤလီၤ။ ပှၤမၤအီၣ်ဆၣ်ဒ်အံၤလီၤ။ ရခၢၣ်မးန့ၣ် ဒုးတၢ်န့ၢ်ထဲထဲအံၤန့ၣ် အက declare လီၤအသးလၢအပဒိၣ်ပပှၢ် အက declare လီၤသးလၢတၢ်ခဲလၢာ်ခဲဆ့န့ၣ် ရခၢၣ်န့ၣ် အကမၤဝဲဒၣ်န့ၣ် မၤလၢတၢ်မၤသးန့ၣ် ရခၢၣ်န့ၣ် အသးဆူၣ်တခါလၢ ယကမၤလီၤ လၢယပှၤကလုာ်အဂီၢ်ပာ်လီၤသး ဝဲန့ၣ်အဂ့ၤတခါလီၤ ဘၣ်လဲၣ် အတၢ်မုၢ်လၢ်ကွၢ်စိအိၣ် အ goal အိၣ် အ plan အိၣ် န KNU ကဲကဲန့ၣ် လဲၤသံကွၢ်ဝဲ အ goal တအိၣ်ဘၣ် အ plan တအိၣ်ဘၣ် နေ့တိုင်းညတိုင်း social media ထဲမှာ ငါတို့ ဘယ်မှာ ပြည်ထောင်စုသွားမယ် ပြည်ထောင်စုဆိုတာ ဘာလဲ independence ဆိုတာ ဘာလဲ သူတို့ ဘာရည်ရွယ် ငါတို့ ကရင်လူမျိုးအတွက် ပြည်သူအတွက် ဘာမှ ပြင်ဆင်မှုမရှိဘူး။ ပြင်ဆင်မှုမရှိတဲ့ ခေါင်းဆောင်ဆိုရင် ဒီတိုင်းပဲ ထိုင်ပြီးတော့ နင်တို့ ငါတို့ ထားမယ်ဆိုရင် ငါတို့ ကရင်လူမျိုးအတွက် ဘယ်လောက်ထိ ဒုက္ခရောက်မှာလဲ။ နောက် 10 နှစ်ဆိုရင် ထိုင်းနိုင်ငံမှာနေတဲ့လူဆိုရင် ထိုင်းပြည်သူဖြစ်သွား ထိုင်းနိုင်ငံသားဖြစ်သွားမယ်။ နိုင်ငံခြားနေတဲ့လူဆိုရင် နိုင်ငံခြား သူတို့ ကရင်လူမျိုး မရှိတော့ဘူး။ သူတို့ ပြည်သူ မရှိတော့ဘူး။ ပြန်စဉ်းစားကြည့်။ အခုက အလှူငွေပေးမယ်ဆိုရင် ဒုက္ခသည်ထဲမှာ ပေးမယ်ဆိုရင် ကျမ ဘာမှမပြောဘူး။ ထောက်ခံတယ်၊ အားပေးတယ်။ စစ်ရေးဘက်မှာ သွားပေးမယ်ဆိုရင်တော့ ကျမ ပြောပြလိုက်ဦးမယ်နော်။ ကဲသိးဒီးလၢလၢ နမၤသံဝဲဒၣ်နပှၤကလုာ်လီၤ။ နင်တို့ရဲ့ စစ်သားတွေ ပြည်သူတွေကို တိုက်တာနဲ့ အတူတူပဲ။ အခုက သူတို့ နိုင်ငံရေးကစားနေတာ၊ စစ်ရေးကစားနေတာ၊ တကယ်တိုက်တာ မဟုတ်ဘူး။ သေတဲ့လူကတော့ တကယ်သေတယ်နော်။ မျက်စိကန်းတာလို့ ခြေထောက်လက်တွေ ဖြတ်တာတော့ တကယ်။ ဒါပေမဲ့ နိုင်ငံရေးဆိုတာ သူ နိုင်ငံရေးတာ စစ်ရေး ဒီလိုပဲ သူများကစားကြတာပဲလေ။ KNU နိုင်ငံရေးကစားတာ စစ်ရေးကစားတာ အနှစ် 70 ကျော်တော့ 76 နှစ်ကျော်နေပြီလေ။ သူတို့အတွက် ရိုးနေပြီဒါ။ ငါတို့စစ်သားတွေ ဘယ်လောက်သေနေပြီလဲ။ အများကြီး။ အာဇာနည်နေ့ပဲ သူတို့ ဟိုဘာလဲ မျက်ရည်ကျတာတို့ဘာတို့ လုပ်ပြတယ်။ အမှန်တကယ်ဆိုရင် သူတို့ စိတ်ထဲမှာ ဘာမှမရှိဘူး။ သူတို့စိတ်ထဲမှာ တစ်ခုခုရှိမယ်ဆိုရင် ပြည်သူအတွက် သူတို့ကြည့်ပေးမယ်၊ စစ်သားအတွက် သူတို့ကြည့်ပေးမယ်။ ဒီလို တော်လှန်ရေးမျိုး နိုင်ငံရေးမျိုး သူတို့မလုပ်ဘူးလေ။ ပြန်စဉ်းစားကြည့်။ ပြောတာ ဖြစ်ခဲ့တဲ့ကိစ္စကိုပဲ ကျမပြောတာနော်။ ကျမပြောတဲ့စကားတွေ အကုန်လုံးလည်း အမှန်တိုင်းပဲ၊ အမှန်တရားပဲ။ မကြိုက်တဲ့လူဆိုရင် မတတ်နိုင်ဘူး။ ကူညီလည်း ကူညီမတတ်ဘူးနော်။ ဘၣ်မနုၤအဃိသတးလၢ ယတဲလၢအဝဲသ့ၣ် နိုင်ငံရေး စစ်ရေး ကစားနေတာလဲ။ နကွၢ်ပၠးစါ ဒုးတဒူၣ်န့ၣ်ဒုးလဲလိာ်လီၤ။ လၢဟးဃုထူပူၤလွဲပူၤ တဒူၣ်န့ၣ် ဟးဃုထူပူၤလွဲပူၤလီၤန့ၣ် လၢဟးလူၤတ့ထီၣ် casino တဒူၣ်န့ၣ် ဟးလူၤတ့ထီၣ်လီၤန့ၣ် ခဲခဲန့ၣ် တၢ်ဂုာ်ထံဂုာ်ကီၢ်တမ့ၢ်ဧါ။ စီးပွားရေးအိၣ်တဂ့ၤ ပတတဲဘၣ်။ အိၣ်ပာ်ပှဲၤပှဲၤအံၤန့ၣ် ဘၣ်လံ။ ဟုတ်တယ် ဗမာ ဗဟာလူမျိုးကြီး တည်ဆောက်နေတဲ့သူတွေကို ယိုရင် ဘဝပျက်မယ်။ ဟုတ်တယ်။ ကျမဆိုရင် ဗမာဆိုရင် လုံးဝမယုံဘူး။ တခါမှလည်း မယုံဘူး။ သူတို့စစ်ရေးတွေ တိုက်ပြလိုက် ဟုတ်မှာ လုပ်ပြလိုက် အမှန်တကယ်ဆိုရင် ငါတို့ရဲ့ ဟို တိုင်းရင်းသားအပေါ်မှာ တခါမှ မရိုးသားဘူးလေ။ သူတို့က လူယုတ်မာတွေ။ အဃိန့ၣ် တဘျီခါန့ၣ်တဲ ဘၣ်ဘျီန့ၣ် ဆိကမိၣ်ဘၣ်မနုၤအဃိသတးလၢ DKBA သ့ၣ်တဖၣ်န့ၣ် ဘၣ်ပၢနီၣ်ပှၤလၢ ပှၤမၤစီးပွားရေး ပှၤလဲၤ စီးပွားရေးတိုက်စားနေတဲ့လူကို ဘာဖြစ်လို့ သူတို့လူတွေ ထည့်နေတာလဲလို့ ကျမ ပြန်စဉ်းစားတယ်။ သူတို့မထည့်ဘူးဆိုရင် KNU က တစ်မျိုးပြောမယ်ဆိုတော့ သူတို့ထည့်လိုက်ရတယ်။ ဒါပေမဲ့ သူတို့လူတွေ ထိခိုက်မယ် ဒဏ်ရာရမယ်ဆိုရင် KNU မကြည့်ဘူးနော်။ သူတို့ DKBA ခေါင်းဆောင်တွေ ပြန်ကြည့်ရတယ်။ BGF ခေါင်းဆောင်တွေ ပြန်ကြည့်ရတယ်။ PC လည်း အများကြီးပဲ အခု။ ဒါပေါ်နဲ့ စစ်အတူတူတိုက်နေတာ။ သူများက PC က စစ်မတိုက်ဘူး၊ တိုက်တယ်။ BGF ပါတယ်။ DKBA ပါတယ်။ ဒါပေမဲ့ လဲပေါ်ကနေ တိုက်မယ်ဆိုရင် ဘယ်သူနိုင်မလဲ။ KNLA နဲ့ PDF ပူးပေါင်း။ ဒါပဲ သူတို့ မြင်စေချင်တယ်လေ။ တွေ့တယ်မဟုတ်ဘူးလား။ ဗမာဆိုရင်လည်း ငါတို့အပေါ်မှာ အမြဲပဲ စိုးမိုးချင်တယ်။ ဒါပေမဲ့ ငါတို့ ခေါင်းဆောင်တချို့တွေကတော့ နားမလည်ဘူးလား မသိဘူး။ ဒီလိုပဲ သူတို့သိရဲ့သားနဲ့ ဒီလိုပဲလုပ် ဗမာအတွက် သူတို့လုပ်ပေးနေတာလား မသိဘူး။ ဗမာဆိုရင်လေ ဗမာ သူတို့ Facebook ပေါ်မှာ ဘာပဲရေးရေး သူတို့ ဘယ်လိုရေးလဲ သိလား။ နင်တို့တိုင်းရင်းသားတွေက ဘယ်မှာလဲ နင်တို့နိုင်ငံ။ မေးတယ် ငါတို့တိုင်းရင်းသားတွေ သူတို့ပြန်မေးတယ်။ နင်တို့နိုင်ငံထူထောင်ရအောင် နင်တို့နိုင်ငံရှိလား။ ငါတို့ကြားတာကတော့ ဗမာနိုင်ငံပဲရှိတယ်။ နသုက့ၤကွၢ်နီၤန့ၣ် ပယီၤန့ၣ် မ့ၢ်တဲလီၤတၢ်ဒ်န့ၣ်န့ၣ် ပာ်ဝဲဒၣ်ပဝဲဒၣ်ပှၤကညီဖိန့ၣ်လၢမနုၤလဲၣ် ကလုာ်ဒူၣ်လၢထီဒါကဒါပဒိၣ်လီၤ။ ဟုတ်တယ်။ ဗမာတွေမှာ တိုင်းရင်းသားတွေအတွက် တန်းတူပေးဖို့ မူဝါဒမရှိဘူး။ ဒါကတော့ အမှန်ပဲ။ မမှားဘူး။ တိုင်းရင်းသားတွေအကုန်လုံးက သိဖို့လိုတယ်။ ဗမာက ငါတို့အပေါ်မှာ တန်းတူခွင့်ရေးပေးမယ်ဆိုရင် ဒီလိုစစ် ဒီလိုတော်လှန်ရေးမျိုး ငါတို့တော်လှန်စရာမလိုဘူးလေ။ သူတို့အချင်းချင်းတိုက်ပြပြီးတော့ ငါတို့တိုင်းရင်းသား လီစရာလည်းမလိုဘူးလေ။ သူတို့လုပ်တဲ့ဟာဆိုရင် ငါတို့လုပ်တယ်လို့ သူတို့ပြော။ အခုက တိုင်းရင်းသားတွေ သူတို့ terrorist လို့ခေါ်တယ်လေ။ ဒါပေမဲ့ ငါတို့ခေါင်းဆောင်တွေတော့ မသိဘူး။ ဘာတွေလိုက်ပြီးတော့ ကစားနေတာလဲ မသိဘူး။ ဒီလောက်ထိ သူတို့ရဲ့ပြည်သူ ဒုက္ခရောက်နေတာ သူတို့စိတ်ထဲမှာ အော် ငါပြည်သူက ဒီလောက်ထိ ဒုက္ခရောက်နေတယ်နော်။ ငါတကယ်လုပ်မှ ဖြစ်တော့မယ်။ ဘာဖြစ်လို့ အဲ့ဒီစိတ်ဓာတ်မျိုး မမွေးတာလဲ မသိ။ အဃိန့ၣ် တဲသု တၢ်ဂ့ၢ်တၢ်ကျိၤလၢအဝဲကဲထီၣ်ဝဲဒၣ်သ့ၣ်တဖၣ်အံၤန့ၣ် သုမ့ၢ်ဘၣ်ကွၢ်ဒၣ်န့ၣ် သူတို့ကစားနေတာ။ မတိုက်ဘူးဆိုရင် KTLA ပြောမှာစိုးလို့။ KTLA မတိုက်ဘူးဆိုရင် သူတို့ ဘယ်လိုပြောလဲ။ နှစ်နှစ်ကျော်ပြီး ဘာမှတိုက်လို့မရသေးဘူး။ နှစ်နှစ်ကျော်နဲ့ 76 နှစ်ကျော်က တအားကွာတယ်လေ။ အဲ့ဒီနှစ်နှစ်ထဲမှာလည်း ဘယ်လိုဖျက်ဆီးရမလဲ၊ ဘာတွေပြောရမလဲ၊ သူတို့လိုက်ပြီးတော့ ဟို ဘောမတွေနော်၊ မဟုတ်တာတွေလိုက်ပြော၊ နာမည်ပျက်အောင်ပြော၊ ဒီလိုမျိုး။ နမ့ၢ်ဝဲ KNU ထီၣ်ဝဲဒၣ် 2 နံၣ်ယဲသိးဒီး KTLA မး, ပှၤမ့ၢ်တဲအၢတဲသီတတဲအံၤ, ပှၤမ့ၢ်ဟးဖျဲးဝဲဒၣ်တတဲအံၤ, လီၤမၢ်လၢထုးလံ, ပာ်လီၤတၢ်စုကဝဲၤက့ၤလၢဟံၣ်လၢာ်လၢထုးလံ. အဝဲန့ၣ်န့ၣ် တၢ်မ့ၢ်တၢ်တီနီၤ. ဟုတ်တယ်, တိုင်းရင်းသားတွေ တိုင်းပြည်မတည်ဆောက်ရင် ဗမာကျွန်ဖြစ်မယ်။ ငါတို့က ဗမာကျွန်ဖြစ်လာတာ အနှစ် 70 ကျော်နေပြီလေ။ ဒါပေမဲ့ ဆက်ဖြစ်ချင်တဲ့လူလည်း ရှိသေးတယ်။ ငါတို့ရဲ့ ကရင်ခေါင်းဆောင်ထဲမှာ ကျွန်၊ ပြီးတော့လည်း ငါတို့ပြည်သူထဲမှာလည်း ဂျင်းထည့်တယ်။ ငါတို့က ဒီလိုမျိုးလုပ်မယ် ဘာတွေညာတွေ၊ တကယ်တော့ ဘာမှမလုပ်ပေးဘူး။ လျှောက်ပြောနေတာ၊ ပြည်သူကို လိုက်လိမ်တာ၊ ဂျင်းထည့်တာ။ အခုလည်း အောင်ဆန်းစုကြည်လည်း ငါတို့တိုင်းရင်းသားတွေအပေါ်မှာ ဂျင်းထည့်တာပဲလေ။ ဒီမိုကရေစီလုပ်လုပ်လုပ်၊ ဘာလုပ်လုပ်၊ ဘာတွေလုပ်နေလဲ။ သူဘာမှမလုပ်ဘူး။ အခုက NUG တို့ တွေ့ပါလား။ ဘာမှမလုပ်ပေးဘူးလေ။ အဖွဲ့အစည်းအများကြီးပဲ သူတို့လက်အောက်ခံကနေ နုတ်ထွက်တယ်။ ဒါကတော့ အမှန်တရားပဲ။ ငါတို့ကရင်လူမျိုးက ငါတို့ကရင်လူမျိုးကို ငါတို့က ကရင်သိတယ်ဆိုရင်လေ၊ ငါတို့တော်လှန်ရေးအောင်မြင်မှာ။ အခုက ဗမာဘက်မှာ သူတို့သွားတာများနေလို့ ဘယ်လိုအောင်မြင်မလဲ။ ကိုယ့်လူမျိုးဒုက္ခရောက်တော့မှ ကိုယ်မကာကွယ်ဘဲအပြင် အပြစ်တင်နေတယ်။ ပှၤကညီလၢထံချၢကီၢ်ချၢကိးဂၤဒဲး ယကတဲသုနီၤ, သုပှၤကညီလၢမ့ၢ်ဆီၣ်ထွဲမၤစၢၤဝဲဒၣ်သုးမုၢ်သံၣ်ဘိလၢခးပယီၤန့ၣ်, သုန့ၣ်သုခိၣ်နူာ်တအိၣ်ဘၣ် သုပျုၢ်, သုကွၢ်လၢပှၤဂဲၤ နိုင်ငံရေး ဝဲန့ၣ် ဆၢကတီၢ်ဝဲတမ့ၢ်လၢဘၣ်ခးပယီၤအဆၢကတီၢ်ဘၣ်, ပှၤဂဲၤအီၤ နိုင်ငံရေး အဆၢကတီၢ် ဒီး KTLA တဖုန့ၣ် နာ်က့န့ၣ် အိၣ်တသ့ဘၣ်. ပှၤမ့ၢ်တဲလၢသုတခးတၢ်ဘၣ်န့ၣ် ဘၣ်သးအဝဲသ့ၣ်ဘၣ်သးကွၢ်. တၢ်လၢပကမၤတၢ်ပှဲၤမံၤလဲၣ်န့ၣ် ပဘၣ်ကွၢ်တၢ်အဆံးအနံၣ်. ပှၤခးတၢ်တဒူၣ်အံၤန့ၣ် ခးန့ၣ်မ့ၢ်လံ. အခးန့ၣ် အမုၢ်လၢ်ကွၢ်စိမတၤဒ်လဲၣ်. အမုၢ်လၢ်ကွၢ်စိလၢထံဖိကီၢ်ဖိအတၢ်မိၣ်န့ၢ်သးလီဧါ. အမုၢ်လၢ်ကွၢ်စိတၢ်လၢ အောင်ဆန်းစုကြည် အတၢ်မိၣ်န့ၢ်သးလီဧါ. ကွၢ်သု. အဘၣ်လီၤပှၤခးသုဘၣ်ဟးခးပဝးကံ ထံဖိကီၢ်ဖိကမျၢၢ်လၢဆှၢန့ၢ်သုကျိၣ်စ့မ့ၢ်ဂ့ၤ, ထံဖိကီၢ်ဖိကမျၢၢ်လၢဆီၣ်ထွဲမၤစၢၤသုန့ၣ် တမ့ၢ်လၢသုကလဲၤမၤထီၣ် federal ပြည်ထောင်စု အဂီၢ်ဘၣ်. အဃိန့ၣ် ခဲကဲန့ၣ် ပှၤခးန့ၣ်လၢ federal ပြည်ထောင်စု အဂီၢ် ဒိခးအဝဲသ့ၣ်န့ၣ်, မုၢ်တနံၤလၢအဝဲသ့ၣ် ပြည်ထောင်စု မ့ၢ်အောင်မြင်ဝဲဒၣ်န့ၣ်, နသုဝဲန့ၣ်သုလီၢ်ကီၢ်လၢ independent, အဝဲသ့ၣ်ကဘၣ် မျက်နှာချင်းဆိုင် ကဒါလၢနသုဒံး, တၢ်လၢသုကဘၣ်ကတဲာ်ကတီၤပာ်သးန့ၣ် ကတဲာ်ကတီၤလၢသုကစၢ်သးန့ၣ်, ပှၤတဲသုတကဲ, နသုဘၣ်သးမၤပဝးခံ, အဝဲန့ၣ်န့ၣ် နသုကဲကီၢ်သူလ့ၤအသုးမုၢ်ဒိၣ်နာ်က့န့ၣ် ခီပညီလၢသုကံၢ်သုကၠီတလၢပှဲၤဘၣ်အဃိန့ၣ် တၢ်တဲတစဲးတမှဲၤန့ၣ် သုဘၣ်သးမၤပဝးခံ, အဘျုးတအိၣ်ဘၣ်. တၢ်လၢအဘျုးတအိၣ်ဘၣ်န့ၣ် သုတဘၣ်လိၣ်ခဲဘၣ်. တၢ်ဖျဲမတၤဒုအိၣ်လဲၣ်, တၢ်ပၢတၢ်ပြးအကျါမတၤဒုလိၣ်လဲၣ်, မၤဂ့ၤထီၣ်, သုးအကျါမတၤဒုလိၣ်လဲၣ်, မၤဂ့ၤထီၣ်, ကျိချံကျိသၣ်လိၣ်ကတဲာ်ကတီၤဂၤ, သုတဘၣ်လိၣ်ကွၢ်ပဝးခံဘၣ်, ပှၤတဒုးန့ၢ်ထံဒုးန့ၢ်ကီၢ်ဘၣ်. နဝၤ, တနီၤနီၤန့ၣ် ပှၤမ့ၢ်တဲလၢ KTLA တခးတၢ်နီတဘျီဘျီဘၣ်န့ၣ် သူၣ်ဘၣ်ဒိသးဘၣ်ဒိ ဘၣ်သးခးတၢ်, သူၣ်ဘၣ်ဒိသးဘၣ်ဒိန့ၣ် အရ့တဒိၣ်ဘၣ်. အတၢ်လၢအရ့ဒိၣ်န့ၣ် တၢ်လၢကမျၢၢ်လိၣ်ဘၣ်န့ၣ် မ့ၢ်တၢ်မနုၤလဲၣ်. ကီၢ်ခိၣ်စီၤဘၣ်အူကၠံအပာ်လီၤတၢ်ကတိၤလွံၢ်ထံၣ်န့ၣ် မ့ၢ်တၢ်မနုၤလဲၣ်. ယဖီၣ်ထီၣ်စုကဝဲၤန့ၣ် ယဖီၣ်ထီၣ်လၢမတဂၤအဂီၢ်လဲၣ်. သုကဘၣ်သ့ၣ်ညါန့ၣ်လၢ main point တဒူၣ်န့ၣ်, သုတဘၣ်လိၣ်သ့ၣ်ညါလၢတၢ်ပျုၢ်တၢ်ကၠီၤ တၢ်တကျ့တၢ်တကျီတဒူၣ်န့ၣ် တဲတၢ်ဘၣ်. ပှၤကညီတဂၤတဂၤလၢအတဲလီၤတၢ်တဲဆါကီၢ်သူလ့ၤသုးမုၢ်ဒိၣ်တဒူၣ်န့ၣ်, အကံၢ်အကၠီလၢကမၤလၢအထံကီၢ်ဒီးပှၤကလုာ်အဂီၢ် တဲတဲာ်ပျုၢ်ပျုၢ်လၢ ဟိးန့ၢ်ဂဲၤန့ၢ်တိ ပှၤထံပှၤကီၢ်ဖျိ တိတၢ်ကရၢကရိဖျိ တအိၣ်နီတဂၤဂၤဘၣ်. အဃိန့ၣ် သုကဘၣ်လဲၤခဲအလီၢ်တအိၣ်ဘၣ်. သုတၢ်ဖံးတၢ်မၤအိၣ်န့ၣ် မၤ ကဲသိးဒီးလၢတမျၢ်တဖုလၢသုဆိကမိၣ်လၢသုကဒုးလီၤပှီၢ်ညီညီဒ်သိး DKBA မၤပျးမး. မ့မ့ၢ်ဖုဘီ န့ၣ် အဟ့ၣ်လီၤတၢ်ကလုၢ်ဝံၤလံ. အဲၣ်ခွံန့ၣ် သုမ့ၢ်ဘၣ်သးထံၣ် သုမ့ၢ်ထံၣ်န့ၣ်ခးခီ ဟ့ၣ်လီၤဝဲတၢ်ကလုၢ် လီၤလီၤဘျၢဘျၢဝံၤလံ. အဝဲန့ၣ်န့ၣ် ဖုဘီအတၢ်အိၣ်မူ တလီၢ်ကီၢ်တၢ်ဃူတၢ်ဖိးဘၣ်. ဒီးအဝဲကမၤဝဲတဂၤနာ်က့မၤဝဲတန့ၢ်ဘၣ်. အဘၣ်လဲၣ် ပှၤကညီလၢအဖီခိၣ်အိၣ်ဒံး လၢပှၤကညီလၢအအိၣ်အဖီခိၣ်တဒူၣ်နာ်က့န့ၣ် ပှၤကညီလၢတလီၢ်ကီၢ် တၢ်အဲၣ်တၢ်ကွံတၢ်ဃူတၢ်ဖိးဘၣ်အဃိန့ၣ် ဖုဘီတဲလီၤတၢ်လၢဖဲမဟါကလၢ KPTV ဒီးမတဲလၢ ပကဘၣ်သူၣ်ထီၣ်က့ၤပကီၢ်, ပကဘၣ်မၤပူၤဖျဲးပှၤကလုာ်လၢတၢ်သဘျ့, ပပှၤကလုာ်န့ၣ် ကဘၣ်အိၣ်ဒီးတၢ်သဘျ့, ဝံၤလီၤဒ်န့ၣ် အဝဲတဲဒၣ်အိၣ်တခါန့ၣ် ပကဘၣ်လဲၤလၢနီၢ်ကစၢ်တၢ်ပၢလီၤသး, ဖုဘီတဲလၢထးခိၣ်လီၤနီၤ. တၢ်လၢဖုဘီမၤကဲကဲန့ၣ် အပိာ်ဝဲဒၣ် အဝဲဒၣ် federal ခံကိးဂၤဒဲး ကိးခါဒဲးလီၤ. လၢကစၢ်ကျိၤကျါန့ၣ် မၤတပှၢ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အမၤဝဲတဂၤန့ၣ် တဖျိဘၣ်. ပှၤကညီဒိၣ်န့ၢ်အီၤအိၣ်ဒီဒူၣ်အဃိန့ၣ် ကဲသိးဒီး တၢ်ဒိၣ်မူသ့ၣ်မ့ၢ်တဆီတလဲသးဘၣ်, ဖိလ့သ့ၣ်မ့ၢ်တဆီတလဲသးဘၣ်, ပဒိၣ်အဲၣ်နၤမ့ၢ်တဆီတလဲသး, ကွဲၤထူဝ့ၣ်မ့ၢ်တဆီတလဲသးဘၣ်, ဒ်ကွဲၤမ့ၢ်တဆီတလဲသးဘၣ်, လၢ KNU တၢ်ပၢတၢ်ပြးအပူၤန့ၣ် တၢ်ပၢၢ်ဆၢဝဲန့ၣ် အကတၢၢ်တန့ၢ်ဘၣ်, ဒီးအဝဲ အတအီၣ်မ့ၤဘၣ်, အိၣ်ခိးကွၢ်ပၠး PC သ့ၣ်ညါ, BGF သ့ၣ်ညါ, DKBA သ့ၣ်ညါ, ပှၤကညီခိၣ်နၢ်လၢ KNLA အကျါဒီဒူၣ်လီၤထၢသ့ၣ်ညါ, ဘၣ်ဆၣ်သနာ်က့န့ၣ် အတၢ်ခွဲးတၢ်ယာ်ကအိၣ်လၢကတဲဖျါထီၣ်အတၢ်မ့ၢ်တၢ်တီ, တဲဝဲတဘူၣ်ဘၣ်. ထံကီၢ်ဖဲလဲၣ်တဘ့ၣ်လၢနတဲဖျါထီၣ်တၢ်မ့ၢ်တၢ်တီ, နတဲဖျါထီၣ်ကမျၢၢ်တၢ်ဘၣ်သးန့ၣ် ပှၤထုးအီၣ်နၤလၢယၤဒူ, ဒီးနမ့ၢ်မၤသံဒုၣ်ဒါန့ၣ် ပှၤမၤလီၤမၢ်နၤ. အန့ၣ်န့ၣ်အိၣ်ဒၣ်ပဝဲဒၣ်ပှၤကညီကီၢ်သူလ့ၤ, လၢညါခါပကိးဝဲဒၣ် KNU လၢကီၢ်သူလ့ၤ အပဒိၣ် အပပှၢ် အခိၣ်အနၢ်တဒူၣ်န့ၣ်လီၤန့ၣ်, နသုဟး compare ပၠးစၢ်ဝဲပှၤသ့ၣ်တဖၣ်အံၤ အတၢ်ဖံးတၢ်မၤလၢထံဂၤကီၢ်ဂၤအတၢ်ဖံးတၢ်မၤ, အဝဲသ့ၣ်တၢ်ဖံးတၢ်မၤန့ၣ် အဝဲ copy ဝဲဒၣ်မ့ၢ်အီၤလဲၣ်တၢ်ဖံးတၢ်မၤခဲလၢာ်ခဲဆ့လီၤ. ကမျၢၢ်တၢ်ခွဲးတၢ်ယာ်တအိၣ်ဘၣ်. တၢ်လၢတၢ်ခွဲးတၢ်ယာ်န့ၣ် အိၣ်ထဲလၢခိၣ်နၢ်လီၤ. ဝံၤန့ၣ်ကမျၢၢ်န့ၣ် ဘၣ်လဲၤပိာ်ထွဲတၢ်သိၣ်တၢ်သီ, မ့မ့ၢ်လၢခိၣ်နၢ်န့ၣ် အိၣ်လၢတၢ်သိၣ်တၢ်သီအဖီခိၣ်, ထံကီၢ်တကလုာ်တဒူၣ်, ထံကီၢ်တဘ့ၣ်, မ့ၢ်အိၣ်ဒ်န့ၣ်န့ၣ်, နတၢ်ဃူတၢ်ဖိး နတၢ်အဲၣ်တၢ်ကွံ နကသူၣ်ထီၣ်နထံနကီၢ် လၢကျဲမနုၤတဘိလဲၣ်. အဃိန့ၣ် တလိၣ်ပာ်အသးလၢ ပကဲကညီခိၣ်နၢ် ကညီခိၣ်နၢ်ဘျီ တကျၢၤသံတကျၢၤခီတၢ်နီတမံၤမံၤဘၣ်, တမၤတၢ်နီတမံၤမံၤဘၣ်တက့ၢ်. နဝၤ, သုသူအီၣ်သုပှၤကလုာ်တဘျဲနီတဘျီလၢၤဘၣ်. အအံၤသုးက့ခံ, တနံၤညါအံၤ, ဘၣ်ဃးဒီး campaign တခါန့ၣ်, အိးထီၣ်ဝဲဒၣ် အဝဲဒၣ်ကအိၣ်ဖှိၣ်ဝဲဒၣ်တနံၤညါအံၤ, campaign အီၤဒီးကွဲးလီၤလံာ်အီၤဒီး ပှၤတစဲးထိနီတဂၤ ကဒုးတၢ်တဘျီဘၣ်အိးထီၣ် campaign တခါ, ကဒုးတၢ်တခါဘၣ်အိးထီၣ် campaign တခါ, ကမျၢၢ်တဒူၣ်အသံလၢာ်လီၤသုတတးဘိ. ကမၤတၢ်လၢထံကီၢ်ဒီးပှၤကလုာ်အဂီၢ်, ကမျၢၢ်ထံဖိကီၢ်ဖိဆီၣ်ထွဲလၢလၢပှဲၤပှဲၤလံ, လၢကမၤန့ၣ်, တၢ်တအိၣ်နီတမံၤမံၤဘၣ်န့ၣ်, သုက့ၤဆိကမိၣ်ပၠးစၢ်ဝဲမး. Of course, အဝဲန့ၣ် KNU ခိၣ်နၢ်မး, တဲတမျိုးမၤတမျိုးလီၤဒံဧါ, အၢၣ်လီၤတမျိုးမၤတမျိုး, ဝံၤလီၤဒ်န့ၣ် ပှၤကညီလၢ အဝဲအိၣ်ဃူဒၣ် KNU တဒူၣ်န့ၣ်တဲဒၣ် နသု KTLA ဒုးအါန့ၢ်ပှဲၤတီၤလံလီၤ, ဟဲကိၢ်ဒၣ်လၢ KTLA အဂီၢ်တဂ့ၤ. KTLA တမ့ၢ်ပှၤကညီလၢအမၤဟးဂီၤအထံအကီၢ်ဘၣ်, အတမၤဟးဂီၤအသုးမုၢ်သံၣ်ဘိဘၣ်, အတမၤဟးဂီၤတၢ်ကရၢကရိနီတဖုဖုဘၣ်. ပှၤကညီလၢအမၤတၢ်ကမၣ် ဆါအီၤပှၤကလုာ် အဲၣ်ဘၢအပှၤကလုာ်န့ၣ် နကရၢမိၢ်ပှၢ်န့ၣ်လီၤ. ဆံသူးကဆါအီၤသုးက့နွံဘ့ၣ် ဆံသူးဆါတန့ၢ်ဘၣ်. ဘိစတံကဆါအီၤသုးက့နွံဘ့ၣ် ဘိစတံဆါတန့ၢ်ဘၣ်. သုးခိၣ်ကျၢၢ်နဒါကဆါအီၤသုးက့နွံဘ့ၣ် ဆါဝဲတန့ၢ်ဘၣ်. ပှၤကညီလၢကဆါအီၤသုးက့နွံဘ့ၣ်ကန့ၢ်န့ၣ် နကရၢမိၢ်ပှၢ်လီၤ. ဒီးတၢ်ဂ့ၢ်တၢ်ကျိၤလၢအဝဲကဲထီၣ်သးလၢ ကီၢ်ကညီကီၢ်အပူၤကကဲန့ၣ် ခီဖျိလၢကရၢမိၢ်ပှၢ်တကျိးဘၣ်အဃိလီၤ. အဝဲန့ၣ်န့ၣ် တၢ်မ့ၢ်တၢ်တီသုကဘၣ်တူၢ်လိာ်. New leader ခိၣ်နၢ်မ့ၢ်တထီၣ်အသီဘၣ်န့ၣ် တၢ်ကလဲၤသးယဲလီၤ. ခးတၢ်တဒူၣ်န့ၣ် ခးပျုၢ်တၢ်ခးဆှီတၢ်တသ့ၣ်ညါသ့ၣ်ခိးတၢ်ဘၣ်. ဒီးကသ့ၣ်တသ့ၣ်ညါအမိၢ်အဖါဘၣ်. ဝဲပတဲတၢ်ခဲန့ၣ် တမ့ၢ်ပအိၣ်ဃူပှၤကညီနီတဖုဖုဘၣ်. KNLA န့ၣ် ပတထီဒါဘၣ်. တၢ်လၢပတဲခဲန့ၣ် ပှၤကညီအကဲလၢအကဲပဒိၣ်တဒူၣ်န့ၣ် ကဲပဒိၣ်မၤပိာ်မၤပာ်သဲးသးလၢစ့ယ့, မၤပာ်သးလဲၣ်စ့ယဲန့ၣ်, မ့ၢ်တဘၣ်သးလၢပှၤခးတၢ်ဖဲန့ၣ်ဖဲန့ၣ်လီၤန့ၣ် မၢပှၤနီၣ်စိၤ မၢပှၤနီၣ်စိၤ, အအံၤလၢသုးက့ဃုကီၢ်ကရံးန့ၣ် ပှၤဖီၣ်မူဒံးဝဲဒၣ်ပှၤသုးဖိယဲၢ်ဂၤ, အစံၣ်ဖျိးန့ၢ်ခံဂၤ, ပှၤခးသံဝဲလၢတၢ်ဒုးပျီပူၤန့ၣ်သၢဂၤလၢတၢ်ဂ့ၢ်မနုၤလဲၣ်. ခီဖျိလၢအဝဲသ့ၣ်န့ၣ်ကျိချံလၢာ်, ယၤစဝ့ယၤဝဲသုး, မၤတၢ်ပၢၢ်ဆၢနံၣ် 70 ဘျဲၣ်, ကမျၢၢ်ထံဖိကီၢ်ဖိထံလီၢ်ကီၢ်ပူၤထံချၢကီၢ်ချၢဆီၣ်ထွဲမၤစၢၤ, ထၢတၢ်ခိတၢ်သွဲသဃၢလၢ စဲးဘ့ခိ, သုးဖိတဂၤလၢဘၣ်တၢ်ဖီၣ်န့ၢ်လၢတၢ်ဒုးပျီပူၤတုၤလၢအကျိချံလၢာ်အဃိဘၣ်တၢ်ဖီၣ်ပန့ၢ်အီၤန့ၣ် သုဆိကမိၣ်ပၠးစါ, ယၤစဝ့ယၤဝဲသုး တၢ်ကဲန့ၣ် အဝဲကြၢးကဲထီၣ်သး, တကြၢးကဲထီၣ်သးဘၣ်. တကျၢၤသံနီတဒုဘၣ်. နကွၢ်လၢဖၣ်ပူၣ်န့ၣ် လဲၤဒုးတၢ်န့ၣ် တနံၣ်ဘျဲၣ်လံ. ပသ့ၣ်ညါ, ဖၣ်ပူၣ်သ့ၣ်န့ၣ် ပကတဲလၢ တၢ်လီၢ်တၢ်ကျဲလၢအနံၣ်ယံာ်ဒီး ပှၤမၤဝဲဃံးက့လီၤ နထီၣ်ဘၣ်ကီ, ပတတဲဘၣ်မံၤမံၤဘၣ်. သုးမုၢ်သံၣ်ဘိတကပၤန့ၣ် မၤလၢအဂ့ၤကတၢၢ်လံ. ယဲ KNLA သုးဖိန့ၣ် ယကဘၣ်စိာ်ကါလီၤတိၢ်ဘၣ် ယသးကညီၤဝဲသ့ၣ်အီၤ ယတဲဒၣ် ယဆၢတဲလၢမုၢ်မဆါတနံၤနၤန့ၣ် ယသးကညီၤဘၣ်သုးမုၢ်သံၣ်ဘိလၢဟ့ၣ်လီၤသး မုၢ်ကမဲဖိဃဲလၢအိၣ်တ့ၢ် ယတဲဒၣ်လီၤ. ယတဲဒၣ်ဝဲအံၤန့ၣ် ယတဲအီၤညီလၢအမၤတဘၣ်ဘၣ်တဒူၣ်န့ၣ်လီၤ. ပှၤညီတနီၤန့ၣ် ယမ့ၢ်မၤစၢၤ KNLA တဲလၢ နလိၣ်လဲၤမၤအိၣ်မဲာ်လၢ KNLA ဘၣ်. ယလဲၤဒိအီၣ်ဘုသး, ယဆှၢန့ၢ်တၢ်ဆီၣ်ထွဲ ယဆှၢန့ၢ်အီၤ အဝဲဒၣ်အဖိအမါဘုသးသ့ၣ်ဂ့ၤ အဘၣ်လီၤန့ၣ်. ယတဲတၢ်ကစီၣ်ဝဲအံၤန့ၣ် ယတအိၣ်ဃူဝဲဒၣ် တၢ်တက့တၢ်တခီနီတခါခါဘၣ်. KNLA သုးမုၢ်သံၣ်ဘိ ယတစိာ်ကါဘၣ်. ယကဘၣ်စိာ်ကါအလီၢ်တအိၣ်ဘၣ်. ယစိာ်ကါဘၣ်ညီလၢအဖျဲးတၢ်သ့ၣ်တဖၣ်န့ၣ်, ဘၣ်စိာ်ကါဝဲသုအလီၢ်အိၣ်ဒီး ဘၣ်ဒ်န့ၣ် ပှၤကညီလၢထံလီၢ်ကီၢ်ပူၤတနီၤတဲဒၣ် မ့ၢ် KTLA အသုးလၢထံလီၢ်ကီၢ်ချၢဟဲက့ၤလီၤ ပတလိၣ်က့ၤလီၤဘၣ်. ဒီးပတဆီၣ်ထွဲသုးမုၢ်သံၣ်ဘိဘၣ်ဝဲဒၣ်ပှၤန့ၣ်. ပကဆၢတဲဒၣ်ဝဲန့ၣ် ပတဲလၢကမျၢၢ်အဂီၢ်လီၤ. ပတဲလီၤလၢပကမျၢၢ်န့ၣ် အိၣ်လၢ dictatorship leader ဖးလၢ်ဘၣ်. ပှၤပၢဆူၣ်ပၢစိးတၢ်အဖးလၢ်န့ၣ် ပကမျၢၢ်န့ၣ်အိၣ်ဘၣ်အနံၣ်အါလံ. ဒီးသုးမုၢ်သံၣ်ဘိလၢသံကလီကလီ, ဘၣ်တၢ်ကိးလၢဖဲလၢမ့ၢ်သံလၢတၢ်တဘျီမၤထူရၤ, ဘၣ်ဆၣ်သနာ်က့န့ၣ် ဘၣ်တၢ်ပာ်ပနီၣ်လၢမၤထူရၤလၢခိၣ်နၢ်သ့ၣ်တဖၣ် အခိၣ်နူာ်ကိးပူၤဧါ. တအိၣ်ဘၣ်. မ့ၢ်အိၣ်န့ၣ် အဝဲသ့ၣ်တၢ်ပၢတၢ်ပြးတၢ်ဖံးတၢ်မၤဒိၣ်မၤဂ့ၤထီၣ်ဝဲဖးယံာ်လံ. အဝဲန့ၣ်တၢ်မ့ၢ်တၢ်တီသုကဘၣ်တူၢ်လိာ်. အအံၤဝဲဒၣ်ပခိၣ်ပနၢ်လၢထံချၢကီၢ်ချၢနာ်က့ ပမ့ၢ်တစဲးပဝ့ၢ်ဖးန့ၣ် တၢ်ခွဲးတၢ်ယာ်လီၤ. ပဝ့ၢ်ဖးန့ၣ်လၢအတၢ်ဖံးတၢ်မၤအဖီခိၣ်သ့ၣ်တဖၣ်န့ၣ် ပဝ့ၢ်ဖးန့ၣ်ကိးခါဒဲးလီၤ. အအံၤပမ့ၢ်ဘၣ်သးလဲၤတဲဝဲသး အံၣ်စရ့လးကီၢ်ခိၣ်မၤမတၤဒုမၤမတၤ ပတဲန့ၣ် freedom of speech လီၤ. ပမ့ၢ်ဘၣ်တဲလၢသုးက့လွံၢ်တကပၤန့ၣ် ခိၣ်နၢ်န့ၣ် အမၤသကိးလၢပယီၤ တဘၣ်သးဒုးပယီၤနီတစဲးဘၣ်. အဃိန့ၣ် အဝဲသ့ၣ်တဲာ်ခးဝဲဒၣ် KTLA ပှဲၤန့ၣ်လီၤ. လၢသုးရ့ၣ်နွံနာ်က့ ခးသကိးတၢ်လၢ ခးသကိးတၢ်လၢ PDF ဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ခးဒီးပယီၤဟဲထီၣ်ဘၣ်ခးဒီး ဘၣ်ဆၣ်သနာ်က့လၢအဝဲသ့ၣ်တၢ်တိာ်တၢ်မုၢ်လၢ်လၢသုးက့လွံၢ်န့ၣ် လၢကခးပယီၤတအိၣ်ဘၣ်. သုးက့လွံၢ် သုးက့ကိးဘ့ၣ်ဒဲးန့ၣ် သုးက့လွံၢ်န့ၣ် ကမျၢၢ်ဘၣ်ကီဘၣ်ခဲနးကတၢၢ်လီၤ လၢခဲခဲအံၤန့ၣ်. အအံၤဖိဒံဖိသၣ်လၢထံချၢကီၢ်ချၢမ့ၢ်ဂ့ၤ လၢဂဲၤလိာ်ဝဲဒၣ်ထံရူၢ်ကီၢ်သဲး, ခိၣ်နၢ်လၢထံလီၢ်ကီၢ်ပူၤလၢဖျိထီၣ်ဝဲဒၣ် ကၠိလၢအသးနံၣ်ဝဲဒၣ် 30 ဘျဲၣ် 40 သ့ၣ်တဖၣ်န့ၣ် အိၣ်ဒီဒူၣ် လၢကပၢတၢ်ပြးတၢ် ဘၣ်လဲၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. တၢ်သးပှၢ်တဒူၣ်န့ၣ် ထံၣ်အီၤသးတတိၤနါထံအီၤတဒူၣ်န့ၣ် အီၣ်တူၢ်အီၣ်ကျိၤတၢ်တဘျဲဒံးဘၣ်. တၢ်တခါန့ၣ် တၢ်တခါ တၢ်ဖံးတၢ်မၤတခါ ပှၤမ့ၢ်တဆီတလဲဝဲဒၣ်အ process ဘၣ်န့ၣ် အဂ့ၤထီၣ်တသ့ဘၣ်. ပတဲဒိတၢ်ဖံးတၢ်မၤတခါန့ၣ် အဟဲလီၤန့ၣ်အတဂ့ၤဘၣ်. အတကိၣ်တခါန့ၣ် ပတ့န့ၣ် ပမၤသိတခါန့ၣ် ဟဲလီၤတဂ့ၤဘၣ်. ပမ့ၢ်ဆီတလဲသိဘၣ်န့ၣ် ကိၣ်န့ၣ်အဂ့ၤထီၣ်ကန့ၢ်ဧါ, တန့ၢ်ဘၣ်မ့ၢ်ဧါ. အဃိန့ၣ်ဒ်န့ၣ်လီၤ. တၢ်ပၢတၢ်ပြးမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, ပဝဲဒၣ်ပကီၢ်သူလ့ၤ ပသူၣ်လီၤသး 76 နံၣ် တၢ်ပၢဆှၢ ခီဖျိလၢခိၣ်နၢ်သ့ၣ်တဖၣ်န့ၣ် တီၣ်ထီၣ်လိာ်သးကဒဲကဒဲ, မၤတၢ်လၢကစၢ်ဘၣ်ဘျုးဘၣ်ဖှိၣ် အါတလၢ, ဒီးတၢ်ဆီတလဲတအိၣ်ဘၣ်အဃိသတးန့ၣ် တၢ်ဂ့ၤထီၣ်တအိၣ်ဘၣ်နထံၣ်ဧါ. တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီးတၢ်ဆီတလဲ. စိတ်ဓာတ် ကဲသိးကွဲၤထူဝ့ စိတ်ဓာတ် သ့ၣ်န့ၣ် တမ့ၢ်ပှၤကညီလၢမၤလၢတၢ်ပၢဆှၢဘၣ်, တမ့ၢ်အမၤလၢပှၤကလုာ်အဂီၢ်ဘၣ်. စိတ်ဓာတ် ကဲသိးဒီးလၢ Johnny သ့ၣ်န့ၣ် တမ့ၢ် စိတ်ဓာတ် လၢသ့ၣ်ညါ နိုင်ငံရေး စစ်ရေး ထဲန့ၣ်ထၢဘၣ်. Johnny လၢညါခါဟးဖံးဟးမၤဒီး မၢလီၤအပျဲၢ်လဲၤခးတၢ်ဝံၤ Johnny ဟံးမံၤဟံးသါလီၤဒီး တၢ် Johnny န့ၣ် တမ့ၢ်အပိာ်ကျိဘၣ်. အအံၤ Johnny နာ်က့ဘၣ်မနုၤအဃိသးလၢဘၣ်ပၢတၢ်ယဲလီၤ. တၢ်ဒိၣ်မူလၢကပၤ လၢဘၣ်ဟ့ၣ်ကူၣ်ဟ့ၣ်ဖးလၢတၢ်အၢတၢ်သီ, ဝံၤန့ၣ်ပှၤကညီအိၣ်လၢအကပၤဒီဒူၣ်အထၢလၢ Johnny န့ၣ် တီၢ်ထီၣ်ဒၣ် Johnny ဒ်သိးဒီး ကစၢ်ကျီတခါ, ဒ်သိးဒီးလၢတၢ်ဂီၤဖိတဒု, ဘျီဒ်န့ၣ် အခိၣ်နူာ်ဧါ မ့ၢ်မတၤလဲၣ်န့ၣ် အဝဲသ့ၣ်ကစၢ်ဂဲၤန့ၢ်ဝဲန့ၣ်လီၤဒီး တမ့ၢ်လၢ Johnny ခိၣ်နူာ်လဲၣ်လဲၣ်, Johnny ခိၣ်နူာ်မးတအိၣ် အန့ၣ်ပာ်သးလၢပၢဝဲဒၣ်ပှၤကညီဒီတကလုာ် အဘျုးအဖှိၣ်တအိၣ်ဘၣ်. ဖုဘီဒုးဂဲၤလိာ်, ဖုဘီန့ၣ်အဂဲၤလိာ်ဝဲဒၣ်လၢတၢ်ဒုးတၢ်ယၤတကပၤလဲၤလိၤလီၤ. ယတသမၢအီၤဘၣ်. ဘၣ်ဆၣ်သနာ်က့န့ၣ် ဖုဘီန့ၣ် ကဘၣ်သ့ၣ်ညါလီၤအသးတခါလၢ အတၢ်မၤသကိးတၢ်လၢ ပှၤဖီၣ်စုကဝဲၤကိးဖုဒဲးမ့ၢ်တအိၣ်ဘၣ်န့ၣ် အမၤထီၣ်ဝဲအဒုးထီၣ်ဝဲ, အဝဲအခိၣ်သၣ်ဃံဝါ, ဘၣ်သ့ၣ်အသံလံအဖိဟဲအိၣ်ဖျဲၣ်ထီၣ် အဖိခွါကဲထီၣ်ကဒါဒီး အဝဲဒၣ်ကီၢ်ခိၣ်ကီၢ်နၢ်လံမးန့ၣ် အတန့ၢ်ဒံးဘၣ်. ခီကွၢ်ပျးမး, ဖုဘီတလိၣ်တၢ်လိာ်သးဘၣ်. အဆိကမိၣ်လိာ်သးလၢအဝဲကျၢၤဝဲဒၣ်သုး စ့ယ့တကပၤကကနနၤ, ဒီးပၢဝဲဒၣ်သုး အဝဲဒၣ်သုးခဲလၢာ်န့ၣ် ထံဝဲန့ၣ်, ထံန့ၢ်ဖဲန့ၣ်, နမၤဖဲနကမၤ, တၢ်တခါလၢ နတဆၢမုၢ်လၢ်, နကကွၢ်ပှၤကညီတဂၤခံဂၤတမုာ်ဘၣ် နကမၤဖျးနသးန့ၣ်, fake color န့ၣ် အဝဲဟဲထီၣ်လၢ true color လီၤ မုၢ်တနံၤန့ၣ်, နလံၣ်လီၤနကစၢ်သးတန့ၢ်ဘၣ်. သးပှၢ်လံ တၢ်သူၣ်က့ၣ်သးကါတလီၤမၢ်နီတဘျီဘျီလၢၤဘၣ်. အဝဲသ့ၣ်မ့ၢ်တဆီတလဲဘၣ်န့ၣ် ပတၢ်ဆီတလဲသးတအိၣ်ဘၣ်လၢပထံလီၢ်ကီၢ်ပူၤ. တၢ်ခဲလၢာ်မ့ၢ်ဆီတလဲသးမး ပထံလီၢ်ကီၢ်ပူၤ တၢ်ဆီတလဲသးကအိၣ်. အဃိန့ၣ် အဲၣ်ဒိးတဲသုလၢ message ဝဲအံၤန့ၣ် သုကနၣ်မ့ၢ်ထံ, ပတဲဒၣ်န့ၣ်ပှၤကညီဒီတကလုာ်လီၤ. ပတလဲၤတဲန့ၢ်ဆံၣ်သူးဂီၢ်ဘၣ်, ပတတဲန့ၢ် DKBA ဂီၢ်, ပတဲန့ၢ် KTLA ဂီၢ်ဘၣ်, ပတတဲန့ၢ် KNLA ဂီၢ်ဘၣ်, ပတဲလၢပှၤကညီလၢ ပပှၤကညီဖိလၢဘၣ်တူၢ်ဘၣ်တၢ် လၢခိၣ်နၢ်သ့ၣ်တဖၣ် တၢ်ဖံးတၢ်မၤတပိာ်ချံတပိာ်ကျိၤဘၣ် တဘၣ်တပိာ်ဘၣ်, ဒီးမုၣ်ကမဲဖိဃဲသ့ၣ်တဖၣ်န့ၣ် နကွၢ်စးကကဲသုဆိကမိၣ်န့ၣ်ဆဲးလီၤ ပှၤသုးဖိအဖိအမါတနီၤနီၤန့ၣ် အိၣ်လၢတၢ်လီၢ်တၢ်ကျဲတသ့လၢၤဘၣ် ဘၣ်ဟဲထီၣ်အိၣ်လၢယိၤကီၢ်လၢဒဲကဝီၤပူၤန့ၣ် 3 လါတန့ၢ်အီၣ်တၢ်အီၣ်ဘၣ်. အဟံၣ်တအိၣ်ဘၣ် ဘၣ်ဟးအိၣ်နါစိၤလၢပှၤဟံၣ်ပှၤဃီ. နီၢ်နီၢ်သုးဖိသုးမါန့ၣ် တဘၣ်လိၣ်ပှၤ တဘၣ်လိၣ်ဟဲပာ်လၢ အဝဲဒၣ်ဒဲကဝီၤပူၤဘၣ်. ခိၣ်နၢ် KNU ခိၣ်နၢ်ကဘၣ်ရဲၣ်ကျဲၤန့ၢ်ဝဲသ့ၣ်တၢ်လီၢ်တၢ်ကျဲလီၤလီၤဆီဆီတခါ လၢသုးဖိသုးမါသ့ၣ်တဖၣ်ဘၣ်လဲၣ် အဖိအဝၤအိၣ်လၢတၢ်မဲာ်ညါအဃိန့ၣ် မၤမနုၤလဲၣ် မၤနီတမံၤဘၣ်. လီၤသးကညီၤဒိၣ်မး, မၤတဘၣ်ဘၣ်နီၤ. ပမၤဘၣ်ဘၣ်တဲထဲလၢ ပဘၣ်ပတဲဂ့ၤထီၣ်က့ၤပခိၣ်ပနၢ်လီၤ. တဲစကဲမူတဲဒၣ်ပတကနၣ် သုတကနၣ်ဘၣ်ဒီး ယတလိၣ်ဘၣ်သုလၢသုကကနၣ်ဘၣ်. ယလိၣ်ဘၣ်လၢယကမျၢၢ်သ့ၣ်တဖၣ်ကသ့ၣ်ညါတၢ်မ့ၢ်တၢ်တီ ဒီးကကနၣ်ဝဲဒၣ်လီၤ. ဒီးသုမ့ၢ်ပ့ၤယတၢ်ကစီၣ်ဖဲသုကပ့ၤယတၢ်ကစီၣ်, ပှၤကညီလၢအကွၢ်ယတၢ်ကစီၣ်န့ၣ်မး လၢသုးက့ယဲၢ်န့ၣ် မၤဝဲယဲလဲၣ်. ဘၣ်လဲၤထီၣ်လၢကစၢၢ်ခိၣ်န့ၣ် ဘၣ်လဲၤ download န့ၢ်ယ video သၢခါလွံၢ်ခါယဲၢ်ခါမး ဟဲက့ၤကွၢ်က့ၤဝဲတဘျီယဲၢ်န့ၣ် ဘၣ်လဲၤအ like တအိၣ်ဘၣ်. သုတဘၣ်ဆိကမိၣ်လၢသုပ့ၤန့ၢ်တဂ့ၤ, ဒီးသုတဲလၢသုတပ့ၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤမ့ၢ်ကဲထီၣ်ကဒါတဘျီကဒီးန့ၣ် ဝဲန့ၣ်ယတၢ်ခွဲးတၢ်ယာ်လၢ ယကဘၣ်တဲသုလီၤမး. လၢသုးက့တၢန့ၣ် ဖီၣ်ဘၣ်မုၢ်ပှၢ်ကံတဂၤဒံး. ယတဲဒၣ်န့ၣ် မ့မ့ၢ် တၢ်လၢတၢ်တဲတၢ်လၢ social media ဖီခိၣ်န့ၣ် လိၣ်လၢကမျၢၢ်ထံဖိကီၢ်ဖိအတၢ်တူၢ်ဘၣ်ဖီခိၣ်လီၤ. အီ ပှၤတဂၤတဲဒၣ်န့ၣ် အဘၣ်လိာ်သးလၢယတၢ်တူၢ်ဘၣ်မုာ်ဒီး ပှၤကွၢ်ပှၤကမုာ်လီၤ. အီ ပှၤတဂၤတဲဒၣ်န့ၣ် တမ့ၢ်မုာ် တဘၣ်လိာ်သးပတၢ်တူၢ်ဘၣ်ဘၣ်မုာ်န့ၣ် ပှၤတကွၢ်ပှၤဘၣ်န့ၣ် ဘၣ်လဲၤတြီလီၢ်တအိၣ်. နကွၢ်လၢယတဲတံၤကီၤလၤလၢဖုယိာ်န့ၣ်မး, ဟးလူၤဃုစးက့ၤဝဲဒၣ် ပှၤကညီလၢရှဲန့ၢ်ဝဲဒၣ်စကဲမူတၢ်ဂီၤလၢ ယလဲၤဃ့ဖိသၣ် မ့ၢ်ဂဲၤလိာ်ကွဲပပီၤလိကွဲပူၤန့ၣ် ဘၣ်ဟ့ၣ်ယဲၢ်ပီၢ်န့ၣ် မတၤတဂၤဆှၢန့ၢ်စကဲမူတၢ်ဂီၤ video တခါန့ၣ်လဲၣ်. ဟးလူၤဃုစးပၠးတၢ်, အဒ်အဝဲသ့ၣ်လုၢ်လၢ်သ့ၣ်တဖၣ်န့ၣ် တမၤလီၤမၢ်ဝဲဒၣ်ဘၣ်. Yes, that's true, brother. တမၤလီၤမၢ်တၢ်ဘၣ် အလုၢ်အလၢ်တဒူၣ်န့ၣ်. ပှၤကညီလၢမၤမတၤဒ်မတၤလဲၣ် ပှၤတဂၤမၤတၢ်ကမၣ် ဟးလူၤဃုသ့ၣ်ညါ မ့ၢ်သ့ၣ်ညါအီၤန့ၣ် ခ့ဝဲတၢ်ကမၣ်, နကွၢ်စၢ်မဲာ်လးအူန့ၣ်မး. ဃုသ့ၣ်ညါလၢလီၤလီၤ ပှၤကညီလၢဆှၢန့ၢ်စကဲမူတၢ်ကစီၣ်တဂၤန့ၣ်. သုဘၣ်မၤသံ, သုမ့ၢ်ဘၣ်သးမၤသံဧါ, သုမ့ၢ်ဘၣ်သးမၤဃုဟ့ၣ်အရ့လၢပှၤဆှၢန့ၢ်စကဲမူတၢ်ကစီၣ်ဒီး ဟ့ၣ်အရ့လၢဒဲကဝီၤဒီတဘ့ၣ်န့ၣ်. တၢ်လၢလုၢ်လၢ်တဂ့ၤဘၣ်န့ၣ် ပကၠီၤခီဖျိတသ့ဘၣ်. ယဲယတၢ်အိၣ်မူပူၤ ယမၤကမၣ်တၢ်ဒီဒူၣ်, ယတကဲပှၤဂ့ၤပှၤ perfect ဘၣ်. ဒီးတၢ်လၢယမၤသ့ၣ်တဖၣ်န့ၣ် အကမၣ်န့ၣ် ယတ regret နီတဘျီဘျီဘၣ်. ယပာ်ကဲလၢတၢ်မၤလိလၢယဂီၢ်လီၤ. ဒီးယတသူၣ်အုးသးအုးဘၣ်, ခီဖျိယမၤတၢ်ခဲန့ၣ်အဃိန့ၣ် ယက့ၤဆိကမိၣ် ယဘၣ်က့ၤသးဘၣ်ဒိကဒါ တအိၣ်ဘၣ်. မၤဝံၤလံ အပူၤကွံာ်လံ တကၠီၤခီဘၣ်. တၢ်လၢယကကၠီၤခီန့ၣ် ယကဘၣ်မၤဂ့ၤဒီး ခါဆူညါကဘၣ်အိၣ်တၢ်လၢအကမၣ်န့ၣ် ယတမၤလၢၤဘၣ်, ဒီးကဘၣ်အိၣ်မူထွဲဒ်လဲၣ်. ယပာ်ကဲလၢတၢ်မၤလိခဲလၢာ်လီၤ. ပှၤကိးဂၤဒဲးန့ၣ် အကဘၣ်အိၣ်မူယဲန့ၣ်. ဝဲအံၤန့ၣ် ပှၤမၤမတၤဒ်လဲၣ် ဟးလူၤဃုသ့ၣ်ညါပှၤဂ့ၢ်ပှၤကျိၤ ဟးလူၤမတၤဒ်ဘျီန့ၣ် ဟးလူၤကူၣ်အၢကူၣ်သီတၢ် အတဂ့ၤဘၣ်. အဃိန့ၣ် တၢ်ကစီၣ်တဟါညါန့ၣ် ကနၣ်မ့ၢ်ထံ overall လီၤ. အတမ့ၢ်တၢ်တဒူၣ်တထီအတၢ်ဂ့ၢ်တၢ်ကျိၤဘၣ်. သုးရ့ၣ် 10 အတၢ်ဂ့ၢ်တၢ်ကျိၤ သုးရ့ၣ် 12 တၢ်ဂ့ၢ်တၢ်ကျိၤ အိၣ်ဒီဒူၣ်အထၢ ဘၣ်ဆၣ်သနာ်က့န့ၣ် ပကတဲလၢခံတဘျီ, ယွၤကဆိၣ်ဂ့ၤနသုကိးဂၤဒဲး ယပှၤကလုာ်ယပှၤကညီဖိ ကၠီၣ်သုမဲာ်သုနါ, ပှၤကဒိးလီၤထီၣ်ဝဲ မတၤဒုဖိ မတၤဒုဖိထီၣ်ဝဲ, သုပှၤကလုာ်လၢဘၣ်ကီဘၣ်ခဲန့ၣ် သ့ၣ်နီၣ်, သုတဘၣ်လိၣ်လဲၤမၤဃုာ်လၢ terrorist တဒူၣ်န့ၣ်ဘၣ်. အဘျုးတအိၣ်ဘၣ်. ဒုးအီၣ်စံးဘှါယ့, စံးဘှါယ့သမားလဲလဲလီၤ. လၢအသုးမုၢ် ပှၤတဲ ပှၤမ့ၢ်ဒုးအီၣ်စံးဘှါယ့ဒီး ပှၤသုးသံမုၢ် သံဝဲ. KNU ဂဲၤထံရူၢ်ကီၢ်သဲးယဲန့ၣ် နံၣ် 70 ဘျဲၣ်လံဒီး ညီနုၢ်လၢအဝဲသ့ၣ်ဂီၢ်လံ. အဝဲသ့ၣ်ကဘၣ် feel အဝဲဒၣ် bad for the အဝဲဒၣ် soldier န့ၣ်. No, they don't. They used to it. တၢ်တခါလၢအဝဲသ့ၣ်မၤညီနုၢ်ဝဲဒၣ်န့ၣ် အဝဲသ့ၣ်တဆိကမိၣ်ဝဲနီတမံၤမံၤဘၣ်. Okay. All right. Thank you, everybody. Now, good night.